အဆိန့ၣ် သးခုဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ဒီးပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်လီၤ. ဒီးယကဖးထီၣ်လံာ်စီဆှံ မ့ၢ်ဝံၤဒီးမုၢ်ဂီၤနၣ်ရံၣ်အံၤ ပှၤလၢကအိးထီၣ်န့ၢ်ပှၤလၢ တၢ်ထုကဖၣ်လၢတၢ်ဘါတဘျီညါအံၤအဂီၢ်န့ၣ် မ့ၢ်ဝဲဒၣ်ပသရၣ်မုၣ် Mercy န့ၣ်လီၤ. စံးထီၣ်ပတြၢၤယွၤတက့ၢ်. ပှၤလၢအပျံၤယွၤ လၢအသးခုဒိၣ်ဒိၣ်ကလဲာ် လၢအတၢ်မၤလိာ်န့ၣ် ဘၣ်ဆိၣ်ဂ့ၤဝဲလီၤ. အချံအသၣ်ကဆူၣ်ထီၣ်လၢဟီၣ်ခိၣ်ချၢ, ပှၤအတီအလိၤတစိၤန့ၣ် ကဘၣ်တၢ်ဆိၣ်ဂ့ၤဝဲလီၤ. တၢ်ဖိတၢ်လံၤ ဒီးတၢ်စုလီၢ်ခီၣ်ခိၣ်အိၣ်ဝဲလၢဟံၣ်ပူၤ, ဒီးအတၢ်တီတၢ်လိၤအိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. ပှၤဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်ယွၤလၢမူခိၣ်, ပစံးဘျုးနၤလၢပသးဒီဖျၢၣ်ညါလီၤ. မ့ၢ်ဂ့ၢ်ဒ်လဲၣ် ကစၢ်အဲၣ်ပှၤ ကစၢ်ဆှၢခီဖျိပှၤ, မုၢ်မနံၤမုၢ်သီပတၢ်လဲၤခီဖျိသ့ၣ်တဖၣ်န့ၣ် ပကွၢ်ဆၢၣ်မဲာ်ဘၣ်တၢ်အကလုာ်ကလုာ် မ့မ့ၢ်အိၣ်ဘၣ်ဆၣ် ကစၢ်တတုၤဒံးတုၤပှၤဆူတၢ်ဟးဂူာ်ဟးဂီၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဘူးကတၢၢ်ဒီတနၤညါ ကစၢ်ပုၢ်မုၢ်ပှၤပၢၢ်ထီၣ်လၢဂီၤ ပှဲၤဒီးတၢ်ဂံၢ်တၢ်ဘါ ဒီးကစၢ်ကဒုးချုးန့ၢ်ကဒီးပှၤ ကစၢ်မုၢ်န့ၢ်ခီၣ်ထံးစီဆှံအဃိ ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပၢ်သးဘိစီဆှံယွၤပကစၢ်လၢမူခိၣ်, မုၢ်တဂီၤညါအံၤစ့ၢ်ကီး ပပာ်ဖှိၣ်ထီၣ်ပသးလၢသရိာ်ပူၤလၢ ဂီၤထၢၣ်သၢ ဂီၤတၢ်ဘါအကတီၢ်န့ၣ်လီၤ. ပၢ်ယွၤဧၢ, ပဃ့လၢကစၢ်ကဆိၣ်ဂ့ၤဘၣ်ပှၤ, ပဝဲတနီၤပကအိၣ်လၢတၢ်ဘူၣ်တၢ်ဘါ တၢ်ဘါယွၤကၠိအပူၤ, တနီၤန့ၣ်ပကအိၣ်လၢ line ပူၤန့ၣ်လီၤ. ကစၢ်ကဟ့ၣ်စ့ၢ်ကီးပှၤ connection တၢ်ဘၣ်လီၢ်ဘၣ်စးခဲလၢာ်န့ၣ်တက့ၢ်. ဒီးနကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်သးဆၢလၢကသီၣ်ထီၣ်မ့ၢ်ဂ့ၤန့ၣ် မ့ၢ်တၢ်လုၢ်မူစီဆှံထီၣ်ဘးဆူကစၢ်အအိၣ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဒိးပၢဒိးအါလီၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ်လၢကစၢ်စုပူၤန့ၣ်လီၤ. ပၢပှၤပၢပှၤလဲၤဃုာ်ဒီးဒီးပှၤန့ၣ်တက့ၢ်. ပဃ့တၢ်အံၤ ပမံၤဒီးပတၢ်တီတၢ်လိၤဘၣ် ထဲနဖိခွါယ့ၣ်ၡူးခရံာ်မံၤအဃိ ပဃ့နၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢ ထါအသီန့ၣ် 130, ထါအသီန့ၣ် 130, အတၢ်အဲၣ်ဖျါအါထီၣ်ကိးနံၤ အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်စီဆှံ ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပပုၢ်သရၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်က့ၤ ဖိပလံၤ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပှၤလၢတီခိၣ်ရိၣ်မဲထူၣ်စုနဲၣ်ကျဲအသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတဆၢ ဒ်ပသရၣ်မုၣ်လၢအဝဲကဟ့ၣ်ခီဟ့ၣ်နီၤပှၤ လၢအဝဲတၢ်လဲၤခီဖျိ ဒ်ဃုထၢတ့ၢ်လံဝဲအသိး, ဖျါဖဲရိမ့ၤအဆၢဒိၣ် 12 အဆၢဖိ 12, ရိမ့ၤအဆၢဒိၣ် 12 အဆၢဖိ 12 လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. မုၢ်ဂီၤနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပသရၣ်မုၣ် ဒိၣ်မူသါဝါန့ၣ်လီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တချုးလၢပလဲၤဒ်လၢတၢ်အုၣ်သးဒံးဘၣ်ဒီး ဘါထုကဖၣ်ဖုၣ်ကိာ်လီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဖီခိၣ်အဃိန့ၣ်လီၤ. မုၢ်ဂီၤဒီးဆီၣ်တနံၤအံၤ နီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယဘၣ်အုၣ်နသးလၢနဂ့ၢ်နကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဒုးစံးဒုးကတိၤယၤတၢ်အုၣ်သးလၢကသီၣ်ထီၣ်လၢမုၢ်ဂီၤဒီးဆီၣ်တနံၤအံၤ ကမ့ၢ်ဝဲဒၣ်တၢ်မ့ၢ်တၢ်တီ, ကမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢပှၤဂီၢ်မုၢ်သ့ၣ်တဖၣ်အဂီၢ်, ကမ့ၢ်စ့ၢ်ကီးတၢ်သူၣ်မံသးမုာ်လၢနဂီၢ်ကသ့ကန့ၢ်အဂီၢ်န့ၣ် မၤစၢၤလၢၤဘၣ်ပှၤတက့ၢ်. ပၢ်ယွၤဧၢ, ယတၢ်အုၣ်သးလၢမုၢ်ဂီၤဒီးဆီၣ်တနံၤအံၤ နကပျဲသးမုၢ်စီဆှံကဘၢၣ်ကပၢတၢ်လၢယသးကံၢ်ပူၤ, နကဒုးစံးဒုးကတိၤန့ၢ်ယၤကသ့ကန့ၢ်အဂီၢ်န့ၣ် မၤစၢၤလၢၤဘၣ်ပှၤတက့ၢ်. ပအးလီၤဝဲဒၣ်တၢ်အုၣ်သးတကတီၢ်ညါအံၤ ဆူနစုပူၤလၢာ်စ့လီၤ. ဟဲလီၤအိၣ်ပိာ်မၤစၢၤပှၤဒ်တၢ်ဘၣ်နသးဒၣ်နဲအသိးတက့ၢ်. ထီၣ်လၢပကစၢ်ယ့ၣ်ၡူးခရံာ်အမံၤအဃိ ပဃ့ဒီးပကွဲမုာ်နၤလီၤတၢ် ပၢ်ယွၤအိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. တနံၤညါအံၤ ယွၤမၤတၢ်အဒိၣ်လၢယဂီၢ်ဒီးယသးခုလၢအဃိလီၤ. ယဘၣ်အုၣ်ယသးန့ၣ် ယသးစ့ၢ်ကီးခု, ယသးစ့ၢ်ကီးကနိတစဲးတစဲးမး. မ့ၢ်အဂ့ၢ်ဒ်လဲၣ်, ယတၢ်အိၣ်မူယတၢ်လဲၤခီဖျိန့ၣ် ယဘၣ်အုၣ်ယသးန့ၣ် မ့ၢ်ဝဲဒၣ်တၢ်ဆိကတၢၢ်လၢယဂီၢ်ဝဲနီၤ. အဃိသတးန့ၣ် ယသးခုစံးဘျုးဘၣ်ကစၢ်ဘျုးအဖှိၣ်, ဒီးယသးခုစံးဘျုးဘၣ်ပခိၣ်ပနၢ်ကိးဒံနီၢ်ဂၤဒဲး လၢဟ့ၣ်ယၤတၢ်ခွဲးတၢ်ယာ်လၢ ယဘၣ်အုၣ်သးလၢမုၢ်ဂီၤဒီးဆီၣ်တနံၤအံၤန့ၣ်လီၤ. ဒီးတၢ်ဆိန့ၣ် ယကဒုးသ့ၣ်ညါလီၤယဂ့ၢ်တက့ၢ်မးနီၤ. ယမံၤမ့ၢ်ဝဲဒၣ် နီၢ်ဒိၣ်မူသါဝါ, ယအိၣ်လၢမီကဲသးဘီၣ်ခိၣ်သဝီ, ယတၢ်အိၣ်ဖှိၣ်မ့ၢ်ဝဲဒၣ် မလးဒီခရံာ်တၢ်အိၣ်ဖှိၣ်န့ၣ်လီၤ. ဒီးယမ့ၢ်စ့ၢ်ကီးပှၤအဒိၣ်ကတၢၢ်တဂၤမးနီၤ. ယမ့ၢ်ပှၤအဒိၣ်ကတၢၢ်တဂၤ, ယမိၢ်န့ၣ်မ့ၢ်ဝဲဒၣ် ကၠိသရၣ်မုၣ်တဂၤ, ဘၣ်ဆၣ်သနာ်က့ ခီဖျိလၢထံကီၢ်တၢ်အိၣ်သးသ့ၣ်တဖၣ်အဃိသတးဒီး တသိၣ်လိဘၣ်တၢ်လၢၤဘၣ်မးနီၤ. ယပၢ်န့ၣ်မ့ၢ်ဝဲဒၣ်ပှၤမၤအီၣ်ဒၣ်မုၢ်ဆ့ၣ်မုၢ်ဂီၤလီၤ. တဘျီတခီၣ်ယပၢ်န့ၣ် လီၤထူလီၤယွၤလၢ တၢ်အီသံးအီဂၤ, တဘျီတခီၣ်လီၤထူလီၤယွၤလၢ မုၣ်ကီၤလံၢ်တၢ်လ့တၢ်ပစီတၢ်မံခံမံသပ့ၤသ့ၣ်တဖၣ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် ယတၢ်အိၣ်မူတၢ်လဲၤခီဖျိန့ၣ် အိၣ်ဒၣ်အါမးလီၤ. ဒ်န့ဆၢၣ်အသိးဝဲနီၤ, တဘျီတခီၣ်ပဘၣ်မုာ်, တဘျီတခီၣ်ပဘၣ်ဖှီၣ်စ့ၢ်ကီးန့ၣ်လီၤ. ဒီးယဲယနီၢ်ကစၢ်ဒၣ်ယဲန့ၣ် ယကထီၣ်ဘၣ်ဝဲဒၣ်လံာ်စီဆှံကၠိတခါညါအံၤန့ၣ် ယဘၣ်လဲၤခီဖျိဒၣ်အါမးဝဲနီၤ. ယဘၣ်လဲၤခီဖျိ, ယဘၣ်ယ့ဝဲဒၣ်ယမဲာ်ထံမဲာ်နိ, ယဘၣ်ယ့ဝဲဒၣ်တၢ်စံးတၢ်ကတိၤ, ယဘၣ်ယ့ဝဲဒၣ် ယဂံၢ်ယဘါဒ်သိးယကထီၣ်ဘၣ်ဝဲဒၣ်လံာ်စီဆှံကၠိ အဂီၢ်စ့ၢ်ကီးန့ၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် ယဖျ့ဝဲဒၣ်အတီၤ 14 န့ၣ်မး ယဖျိဝဲနီၤ. ယဖျိဒၣ်လၢမါန့ၢ်ဂီၢ်လၢ 2022 န့ၣ်လီၤဝဲနီၤ. ဒီးမါန့ၢ်ဂီၢ်စ့ၢ်ကီးန့ၣ် မ့ၢ်ဝဲဒၣ်ပဟံၣ်ဖိဃီဖိ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢအမ့ၢ် ယမိၢ်န့ၣ်ဒိးန့ၢ်ဘၣ်ဝဲဒၣ်တၢ်ဆါလၢအမ့ၢ်ဝဲဒၣ် အစၢအနၢ်ပၢ်ဝဲနီၤ, အပသိၣ်အုၣ်, ဒီးအပသိၣ်န့ၣ်နီၤ ပှၤဒိကွၢ်ပှၤထံၣ်ဒၣ်လၢအပသိၣ်န့ၣ် အကဲအိၣ်ဒၣ်တဖျၢၣ်ဝဲနီၤ. ပဟံၣ်ဖိဃီဖိန့ၣ် မါန့ၢ်ဂီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ယမိၢ်န့ၣ်ထီၣ်ဘၣ်ဝဲဒၣ်တၢ်ဆါဟံၣ်န့ၣ် တဘျီဘၣ်တဘျီလီၤ. ပဖဲန့ၣ်အဆၢကတီၢ်န့ၣ် ယမိၢ်တဲဒၣ် ကၠိကအိၣ်ထီၣ်ဒီး နဘၣ်က့ၤဖျ့ဖျိဝဲဒၣ်အတီၤ 10 ဝဲနီၤ. ယတဲအမိၢ် ယဖျ့တမုာ်ဘၣ်, ယမိၢ်တဲ နဘၣ်က့ၤဖျ့လီၤမး, နဘၣ်မၤဝဲဒၣ် စဲးဒါအီၤလၢမါဘံၣ်တၢ်အန့ၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် ယကွၢ်ယမိၢ်တဲယၤလၢတၢ်ဆူးတၢ်ဆါအဖီခိၣ်ဘီန့ၣ် ယသးကညီၤဘၣ် ယမိၢ်ယတဲအမ့ၢ် အမိၢ်ယက့ၤဖံးဖျိဂ့ၤဒၣ်အဒီးတဆံဘၣ်နီၤ. ဖဲန့ၣ်အဆၢကတီၢ် ယမိၢ်စံးလီၤတၢ်ဆါဟံၣ်ဝံၤဒီး ယဟဲလီၤအိၣ်လၢ စိဝါဒၢသဝီ ဒ်သိးယကက့ၤဖံးဝဲဒၣ်အဒီးတဆံအဂီၢ်ဘၣ်နီၤ. ဒီးယကဖံးဝဲဒၣ်အဒီးတဆံအဂီၢ်စ့ၢ်ကီးန့ၣ် ခီဖျိလၢ ယလီၤတဲာ်ဃာ်အဒီးတဆံ 3 နံၣ်အဃိသတးန့ၣ် ယဘၣ်ဖံးဒၣ်လၢအပျံၤဖံးလီၤဘၣ်နီၤ. ယကထီၣ်ဝဲဒၣ်စူၣ်ၡံ ကထီၣ်ဝဲဒၣ်ကဲအဂီၢ်စ့ၢ်ကီး ယသးဘၣ်ဃဲၤဒၣ်ယမိၢ်ယပၢ်ဘၣ်နီၤ. ခီဖျိလၢပဟံၣ်ဖိဃီန့ၣ် ဘၣ်ကွၢ်ဆၢၣ်မဲာ်ဒီးယမိၢ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိ ယကဖံးဒၣ်အဒီးဆံး ယလဲၤသူကွၢ်သရၣ်ဘၣ်နီၤ. ယမိၢ်ထီၣ်စူၣ်ၡံ ယမိၢ်ထီၣ်ကဲန့ၣ်ဒီး ယတၢ်ကလၢာ်ဒ်လဲၣ်ဒ်လဲၣ်လံဘၣ်နီၤ. သရၣ်တဲဒၣ် တဘၣ်သးန့ၣ်ဒီး တကလးယဲၢ်မၢတလးဘၣ်နီၤ. လံာ်အဃုဘၣ်သးဘၣ် ယဆိကမိၣ် ထဲထဲအံၤဒ်ယမၤတနံၤတထီၣ်ဘးဘၣ်ဘၣ်နီၤ. ဖဲန့ၣ်အဆၢကတီၢ် ယတဲ သရၣ်တဲ နကထီၣ်စူၣ်ၡံဧါ နကထီၣ်ကဲဧါနီၤ. ယတဲ ယတထီၣ်စူၣ်ၡံဘၣ် ယတထီၣ်ကဲဘၣ် ယကမၤလၢယကစၢ်လီၤဘၣ်နီၤ. ဖဲန့ၣ်အဆၢကတီၢ် ဖဲန့ၣ်ဒီးယအိၣ်လၢဟံၣ်န့ၣ်ဒီး ယဂုာ်ကျဲးစၢးဒၣ်လံတနံၤဂီၢ်တနံၤဂီၢ်, ဒီးယမၤလံမ့ၢ်တဘၣ်န့ၣ် ယလဲၤဃ့တၢ်လၢကစၢ်ယွၤအအိၣ်, ဒီးယလဲၤသူကွၢ်ဒၣ်ယသူၣ်မုာ်သကိးလၢထီၣ်ကၠိသ့ၣ်တဖၣ်ဘၣ်နီၤ. ယဘၣ်မၤလံာ်ဒ်လဲၣ် ယဘၣ်ဖးလံာ်ဒ်လဲၣ်, ဒီးယလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢအဝဲသ့ၣ်အအိၣ်ဒီး အဝဲသ့ၣ်စ့ၢ်ကီးလၢတသ့ဖဲအသ့အမၤစၢၤယၤဘၣ်နီၤ. ဖဲလၢယဖံးလိမၤလိဘၣ်တၢ်တလါဘၣ်တလါဝံၤဒီး တမ့ၢ်လီၤလၢတၢ်သံကွၢ်စံးဆၢအဆၢကတီၢ်ဝဲန့ၣ် ယဒိးစဲဝံၤဝဲဒၣ်သၢဘ့ၣ်ဘၣ်နီၤ. သၢဘ့ၣ်တဘ့ၣ်အဆၢကတီၢ်န့ၣ်ဒီး ယဒိးစဲဝံၤဘၣ် ယပာ်လီၤယသးလၢ ယကဖီအီၣ်တ့ၢ်အီၣ်တၢ်ဒီး ယကအီၣ်ဝံၤဘဲဒီးယကမံလီၤ. ဖဲန့ၣ်အဆၢကတီၢ်န့ၣ် ယဖီအီၣ်တ့ၢ်အီၣ်တၢ်ဝံၤဘၣ်န့ၣ် ယနၢ်ဟူဒၣ် ဖိဟဲတဖျၢၣ်ဘၣ်နီၤ. ဖဲယဖီၣ်လီၤဖိဘၣ် မ့ၢ်လၢယမိၢ် ယမိၢ်တဲဒၣ် ဖိမုၣ်ဧၢ အမိၢ်မၤတကဲလၢၤဘၣ်ဒီးနီၤ အမိၢ်ဘၣ်လဲၤပျးအသးတၢ်ဆါဟံၣ်လီၤ. အမိၢ်ကအိၣ်ခိးဝဲဒၣ်နတၢ်ဒိးစဲဝံၤန့ၣ် အမိၢ်အိၣ်ခိးတကဲလၢၤဘၣ်နီၤ. ယမိၢ်တဲသးမၤတကဲတဒူၣ်မုၢ်လီၤ. ဖဲန့ၣ်အဆၢကတီၢ်န့ၣ် ယမိၢ်တဲဒၣ်လၢ နဘၣ်လဲၤအိၣ်ခိးယၤလီၤဘၣ်နီၤ, ပှၤလၢကလဲၤအိၣ်ခိးယၤန့ၣ်တအိၣ်ဘၣ်ဘၣ်နီၤ. ယဟဲက့ၤယမ့ၢ်ပှၤဒူၣ်ကတၢၢ်, ဒီးယပဒ့သ့ၣ်တဖၣ်စ့ၢ်ကီး မ့ၢ်ပှၤစံးဒီးဖံးလိမၤလိတၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယဘိၣ်လီၢ်ဘိၣ်ကျဲဘၣ် ယကလဲၤအိၣ်ခိးဒၣ်ယမိၢ်ကထီၣ်တၢ်ဆါဟံၣ်အဂီၢ်, ယလဲၤအိၣ်ခိးဝဲဒၣ်လၢ ကျဲကဘၣ်ဘၣ်နီၤ. ဖဲန့ၣ်အဆၢကတီၢ် ယမိၢ်ဟဲတုၤ, ယမိၢ်ဟဲတုၤဒီး ဟဲနီၣ် ပှၤဟဲဆှၢအီၤလၢကါဘၣ်နီၤ. ဖဲန့ၣ်ယထံၣ်ဝဲဒၣ် ယပၢ်အီၤနီၤ, အဝဲန့ၣ် ယမိၢ်ဘၣ်ဆူးဘၣ်ဆါအဆၢကတီၢ် ယမိၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်န့ၣ် အဝဲအီသံးချုးနီၤ, အဝဲမူတၢ်ထံမူရံမူရံဘၣ်န့ၣ် ဘုဘၣ်အီထီၣ်တစဲးစဲး. ဖဲန့ၣ်အဆၢကတီၢ်န့ၣ် ယသးတမုာ်ဘၣ်ဘၣ်နီၤ, ယသးဘၣ်ဃဲၤယမိၢ်တခီန့ၣ်အိၣ်လၢယတၢ်သံကွၢ်စံးဆၢအဒီးတဆံ, တခီန့ၣ် ယသးဘၣ်ဃဲၤဒၣ် ယဘူးဒ့မုၣ်လၢအိၣ်ဒံးဒၣ်အစံးနီၤ, ခံနံၣ်တဂၤလၢဟံၣ်ဃီဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယကွၢ်ယပၢ်တဂၤန့ၣ် ယသးအုးဝဲ, ယကွၢ်ယမိၢ်တဂၤစ့ၢ်ကီး ယသူၣ်ဘၣ်ဒိ ယသးဘၣ်ဒိလၢ တၢ်အိၣ်သးလၢတၢ်ဖျါလၢယမဲာ်ညါသ့ၣ်တဖၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပှၤဟဲဆှၢယမိၢ်တုၤလၢတၢ်ဆါဟံၣ် တုၤလၢ သီသံခိၣ်ဖဲန့ၣ်ဘၣ်န့ၣ်နီၤ, ယမိၢ်ဒိကွၢ်အသးဒီး မၤကွၢ်ဒၣ်တဆီဘၣ်တဆီဘၣ်န့ၣ် မုၢ်နၤခါလီၤ ယမိၢ်အဝဲမံတန့ၢ်ဘၣ်, မုၢ်သူၣ်ကူတဘျီဘျီန့ၣ် ဟဲလီၤတၢ်ထၢအသွံၣ်လီၤဘၣ်နီၤ. ဒီးယထံၣ်ယမိၢ်န့ၣ် ယသးကညီၤ ယသးဘၣ်တံာ်တာ်ဖးဒိၣ်လီၤဘၣ်ဘၣ်နီၤ. ဒ်ပမ့ၢ်ဖိအသိးဘၣ်နီၤ, ပမိၢ်ပပၢ် ကဲထီၣ်လိၣ်ထီၣ်ဘၣ်ကွၢ်ဆၢၣ်မဲာ်တၢ်ဒ်သိးအံၤန့ၣ် ပသးအုး ဒီးပသးဘၣ်တံာ်တာ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယမိၢ်န့ၣ်သံကွၢ်ယၤလီၤ, နဒိးစဲအဒီးတဆံနဖံးဘၣ်, နဒိးစဲလံာ်သၢဘ့ၣ်န့ၣ်နဖံးဘၣ်, ယတဲ အမိၢ်မ့ၢ်ယဖံးဘၣ်ကဆီတဒီ, အဝဲန့ၣ်ယပၢ်န့ၣ်တဲယၤလၢ နဖံးကဘၣ်ဘၣ်မးန့ၣ်နီၤ, နဖံးမးအဒီးတဆံ 3 နံၣ်အံၤအီၤ, ဒီးနဖံးမ့ၢ်တဘၣ်ဒီးတဘၣ်အီၣ်မ့ၤလၢတဂ့ၤဒီး ယပၢ်န့ၣ်တဲယၤဒ်ဒ်စါဘၣ်နီၤ. ဒီးတနၤညါန့ၣ် ယအိၣ်ခိးယမိၢ် ယမိၢ်န့ၣ် သကူမုၢ်သကူတဘျီတဘျီဆိၣ်ဂ့ၤနီၤ, အတၢ်နါလၢအဂီၢ်ဖးတဒိၣ်လီၤ. ဘၣ်န့ၣ် ပလဲၤကိးသရၣ်မုၣ်ဒီးကသရၣ်မုၣ်ကူစါယါဘျါဒီးမံဘၣ်အသး, ဖဲန့ၣ်မုၢ်ဂီၤဒီး မုၢ်ဂီၤခီဘၣ်န့ၣ်နီၤ ယကတဲာ်ကတီၤသးလၢ ယကဟဲက့ၤဘၣ်နီၤ, ယကဟဲက့ၤအဆၢကတီၢ်န့ၣ် သရၣ်တဂၤထံၣ်ယၤဝဲတဲဒၣ်, နမိၢ်အတၢ်ဆါန့ၣ် လီၤဂာ်ဒ်သိး နာတာရှည်ရောဂါ ဝဲန့ၣ် ယသးဆိၣ်ဂ့ၤလီၤဘှါဒိၣ်န့ၢ်ဒံးအလီၢ်ဒံးဘၣ်နီၤ. ယမိၢ်န့ၣ်လၢ တၢ်တြီကသံၣ်ကတြီအပူၤန့ၣ် တဲယၤက့ၤဖးလံာ် တဘၣ်ဆိကမိၣ်အီၤလၢသးဂီၢ်တဂ့ၤ, ဘၣ်ဆၣ်သနာ်က့တန့ၢ်ဘၣ်ဘၣ်နီၤ. ဖဲလၢယနၢ်ဟူသရၣ်တဂၤအတၢ်တဲဝဲဒၣ် ယမိၢ်အတၢ်ဆါအံၤကမ့ၢ်ဝဲဒၣ် နာတာရှည်ရောဂါ အဆၢကတီၢ်န့ၣ် ယသးန့ၣ် လီၤဘၣ်ဒိဘၣ်ထံး ယလီၤဘှံးလီၤဒီးညါထီဂာ်ညါဘၣ်နီၤ. ယဟဲက့ၤဒီတဒီးညါကျဲန့ၣ် ယပှဲၤဒီးတၢ်မဲာ်ထံမဲာ်နိ ယပှဲၤဒီးတၢ်သူၣ်အုးသးအုးလီၤဘၣ်နီၤ. ဖဲလၢယဟဲက့ၤတုၤဟံၣ်တုၤအဆၢကတီၢ်န့ၣ်နီၤ, ဒီးယပာ်ဂံၢ်ပာ်ဘါလီၤယသးဘၣ်နီၤ. ယတဲကစၢ်ယွၤ, နမၤတၢ်လၢယဂီၢ်န့ၣ်ဂ့ၤခဲလၢာ်လီၤ. အဝဲန့ၣ်တဲ နမ့ၢ်မၤဘျါယမိၢ်အတၢ်ဆူးတၢ်ဆါနီၤ, ယမ့ၢ်ဖျိအတီၤ 10 န့ၣ်နီၤ, ယကမၤတၢ်သးခုကစီၣ်တၢ်ဖံးတၢ်မၤ, ဒီးယကထီၣ်ဝဲဒၣ်နကလုၢ်ကထါလံာ်စီဆှံကၠိအီၤနီၤ. ဖဲန့ၣ်အဆၢကတီၢ်န့ၣ် ယဒုးဒုးမုၢ်တဂၤခီဖျိလၢ ယပၢ်န့ၣ်လဲၤခိယမိၢ်လၢတၢ်ဆါဟံၣ်ဘၣ်န့ၣ်, ယပဒုးမုၢ်တဂၤန့ၣ် ဟဲအိၣ်ဒီးယၤဘၣ်နီၤ. ယပဒုးမုၢ်အိၣ်ဒၣ်လၢ 2 နံၣ်လီၤစိၤဒီး တဖျါနုာ်ဒံးဘၣ်ဘၣ်နီၤ, နဒိးအီၣ်နိဘိအီၤဒ်န့ၣ်န့ၣ်, ဒီးနဒိးပှၤညီအဂၤနုာ်အီၤတအိၣ်ဝဲဒၣ်ဘၣ်ဘၣ်နီၤ. ဖဲန့ၣ်အဆၢကတီၢ်ဒီးယဘၣ်ဒိးစဲးလၢခဲမုၢ်ဆ့ၣ်ခီလီၤဘၣ်န့ၣ်, နခါယကဖးလံာ်န့ၣ် ယဖးလံာ်တန့ၢ်ဘၣ်ဘၣ်နီၤ. ယပဒုးမုၢ်ဝဲန့ၣ်လၢတၢ်သးဝံၣ်နုာ်အပူၤဒီး အဝဲဟီၣ်, အဝဲနမၤမံအီၤဒ်န့ၣ်န့ၣ်, အဝဲမံမနုၤခါစ့ၢ်ဟီၣ်တမှံ အဝဲယကွၢ်ယပဒုးမုၢ်န့ၣ် ယသးကညီၤဘၣ်ဒိၣ်ဒိၣ်အါအါလီၤဘၣ်နီၤ. ဘၣ်ဆၣ်သနာ်က့နီၤ ဖဲလၢဂီၤခီယတၢ်သံကွၢ်ဆံဆၢအပူၤန့ၣ်ဘၣ်နီၤ, ယတဲကစၢ်ယွၤဧၢ နကအိၣ်ဒီးယၤ နသ့ၣ်ညါယဟံၣ်ဖိဃီဖိအတၢ်အိၣ်သးသ့ၣ်တဖၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ, ဒီးဂီၤခီဝဲယလဲၤဒိးစဲးဘၣ်ဂ့ၤဂ့ၤဘၣ်ဘၣ်ဘၣ်န့ၣ်, ယဟီၣ်စ့ၢ်ကီးန့ၣ် ယလဲၤဒိးစဲးဂီၤခီန့ၣ် ယမဲာ်သၣ်တဘ့ၣ်ကဖိညါ, ဘၣ်နီၤ ပှၤသံကွၢ်ဒိၣ်မူသးဝါ နဘၣ်တၢ်မနုၤလဲၣ်, ယတဲယတဘၣ်တၢ်နီတမံၤဘၣ်ဘၣ်နီၤ. ဖဲန့ၣ်ယဒိးစဲးဘၣ်ဝဲဒၣ်တသီဘၣ်တသီဘၣ် တုၤလီၤလၢအကတၢၢ်နံၤဂီၢ်န့ၣ် ယမိၢ်စ့ၢ်ကီးဆ့ၣ်လီၤဘၣ်ဝဲဒၣ်တၢ်ဆါဟံၣ်ဘၣ်နီၤ. ယမိၢ်မ့ၢ်သံကွၢ်ယၤ ဖိမုၣ်ဧၢ နဒိးစဲးဘၣ်န့ၣ် ယတဲလၢဘၣ်လီၤဘၣ်နီၤ. ယဘၣ်ယိၣ်ထဲယဒိးစဲး ယမိၢ်တဲ အမိၢ်ယဒိးစဲးတဘၣ်န့ၣ် ယမိၢ်ကသးအုးဘၣ်မိၢ်လၢယဃိန့ၣ်လီၤ. ဖဲလၢယဒိးစဲးဝံၤအဆၢကတီၢ်ဝဲ result ကဟဲထီၣ်ဘူးဒီးန့ၣ် ယသးကနိပသံတအါလီၤဘၣ်နီၤ. တၢ်ဒိးစဲးကဟဲထီၣ် result မုၢ်နံၤမုၢ်သီန့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်. ဖဲန့ၣ်အဆၢကတီၢ်န့ၣ် ဘါထုကဖၣ်ကစၢ်ဧၢနီၤ, result မ့ၢ်ဟဲထီၣ်န့ၣ်နီၤ, ဟ့ၣ်ယၤသးလၢအဂံၢ်အဘါလၢ ယကလဲၤခီဖျိအီၤ, ယကလဲၤခီဖျိအီၤဝဲဒၣ်ကညီဘၣ်နီၤ. ဒီးကစၢ်ယွၤန့ၣ်နီၤ မၤတီအကလုၢ်ဒီးယၤဘၣ်နီၤ. Result ထီၣ်နံၤဂီၢ်န့ၣ် မ့ၢ်ယတသ့ၣ်ညါ, ယဟးလဲၤမံဒၣ်လၢယညါညါအဟံၣ်ဘၣ်နီၤ. ဂီၤခီဝဲန့ၣ် ယမိၢ်ဟဲလၢယအိၣ်ဟဲစံးယတဲအဖိမုၣ်ဧၢဒီး နမံၤပာ်လၢနဘၣ် နဖျိအတီၤ 10 ဘၣ်နီၤ. ဒီးယသးခု ဒီးယစံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ လၢ 2022 နံၣ်န့ၣ် ပသ့ၣ်ညါဘၣ်လီၤဘၣ်နီၤ. ခီဖျိလၢခိၣ်နၢ်တဂၤအံၤပၢတၢ်အဃိသတးဒီး ပဖျိထီၣ်ဘၣ်အတီၤ 10 န့ၣ် ပှၤအါဒံအါဂၤန့ၣ် comment ပှၤကလုာ်ကလုာ်ဘၣ်နီၤ. တနီၤန့ၣ်တဲပှၤလၢတယါတဝ့ၤဧါ, တနီၤန့ၣ်တဲပှၤအကလုာ်ကလုာ်နီၤ. ဘၣ်ဆၣ်သနာ်က့ ယပာ်ဒၣ်လၢ ယွၤအတၢ်ဆိၣ်ဂ့ၤတခါလၢယဂီၢ်စ့ၢ်ကီးန့ၣ်လီၤ. ဒီးဒ်ယအၢၣ်လီၤတၢ်အသိးလီၤ. ဖဲလၢယမိၢ်ဟါတဘူၣ်လၢ်လၢ် ပှၤမ့ၢ်သံကွၢ်ယၤန့ၣ် နဖျိအတီၤ 10 န့ၣ် နကမၤတၢ်မနုၤလဲၣ် ယတဲလၢ ယကထီၣ်ဝဲဒၣ်ကစၢ်ကလုၢ်ကထါလံာ်စီဆှံကၠိဘၣ်နီၤ. ဒီး တၢ်ကီတၢ်ခဲစ့ၢ်ကီးအိၣ်လီၤနီၤ. ယကထီၣ်ဒၣ်ကစၢ်ကလုၢ်ကထါလံာ်စီဆှံကၠိန့ၣ် ယဟါဝဲန့ၣ် ယတဲပျးဒၣ် ယညါတဆၢတဂၤတဂၤဝဲ ယညါတဆၢတဲယၤလၢ တမ့ၢ်လၢနကထီၣ်လံာ်စီဆှံကၠိဘၣ်ဒီး နကထီၣ်ဝဲဒၣ်လံာ်စီဆှံကၠိဒီး ဘၣ်ယညါညါတနီၤနီၤန့ၣ်တဲယၤလၢ ပှၤထီၣ်လံာ်စီဆှံကၠိန့ၣ် ပှၤဃီသရၣ်တၢ်န့ၣ်ဒီး ပှၤဆ့ၣ်နီၤတၢ်လၢတခီနၣ်ရံၣ်လၢအဒိၣ်န့ၢ်အဒိၣ်မၤဘူၣ်န့ၣ်ဒီး အဝဲသ့ၣ်တဲယၤဒ်တံၢ်စါဝဲန့ၣ် ယသးအုးယက့ၤတဲဆၢအဝဲသ့ၣ်တၢ်တဘၣ်တၢ်နီတမံၤဘၣ်ဝဲနီၤ. ဘၣ်ဖဲန့ၣ်အဆၢကတီၢ်န့ၣ် ယထံၣ်လိာ်သးလၢယတခွါမုၣ်တဂၤ ယတခွါမုၣ်တဂၤန့ၣ် တဲဒၣ် နကထီၣ်လံာ်စီဆှံကၠိ ယတဲမ့ၢ် ပတဲနကထီၣ်လံာ်စီဆှံကၠိတၢ်မနုၤလဲၣ် ယတဲယကထီၣ်ဒၣ် BTh ဘၣ်နီၤ. အဝဲန့ၣ်တဲက့ၤတဲဆၢယၤလၢပှၤထီၣ် BTh န့ၣ် အါတက့ၢ်တၢ်လၢ ပှၤမၤကလၤဝါဘၣ်နၢၤ အါတက့ၢ်တၢ်လၢ ပှၤမၤကလၤဝါဖျဲးဒီး ဒီးယနီၢ်ကစၢ်ဒၣ်ယဲန့ၣ် ဘၣ်ဃးလၢကလၤဝါန့ၣ် အဆံးခးတအိၣ်ဒၣ်တၢ်နီတမံၤဘၣ်နီၤ. ယတနၢ်ပၢၢ်စ့ၢ်ကီးတၢ်အါအါဂီၢ်ဂီၢ်စ့ၢ်ကီးဘၣ်ဝဲနီၤ. ဒီး ဖဲန့ၣ်အဆၢကတီၢ် ယနၢ်ဟူဘၣ်ဝဲဒၣ်တၢ်ကတိၤသ့ၣ်တဖၣ်ဝဲန့ၣ် ယသးဘၣ်ဒိဝဲန့ၣ် ယဟီၣ်ခူသူၣ်လီၤ. ယတၢ်ဟီၣ်တၢ်ယၢၤန့ၣ် ယတပာ်ဖျါတၢ်မဲာ်ညါဘၣ်ဝဲနီၤ. ယဟီၣ်ခူသူၣ်ဒီး ဒၣ်လၢယဘိးဘၣ်သ့ၣ်ညါလၢကစၢ်ယွၤယဂ့ၢ်ယကျိၤလီၤ. ယအဲၣ်ဒိးထီၣ်သး လံာ်စီဆှံကၠိ BTh တခါညါအံၤလီၤန့ၣ် ယတၢ်ကီတၢ်ခဲအိၣ်ဒ်အံၤဒ်အံၤဘၣ်နီၤ. ဒီးဖဲလၢခီဝီ ဖဲန့ၣ်အဆၢကတီၢ်န့ၣ် တယံာ်တမီၢ်ဘၣ်နီၤ ပသဝီန့ၣ် တၢ်ကဲထီၣ်အသးဘၣ်နီၤ. ဖဲလၢပဘၣ်ဟးဃ့ၢ်မှံအဖျိအဆၢကတီၢ် ဒီးယမိၢ်စ့ၢ်ကီးဖဲလၢ ပဟးဃ့ၢ်မှံအဆၢကတီၢ်န့ၣ် ဆူစါလီၤ တၢ်ခုၣ်ဘၣ်အိၣ်တန့ၢ်နီတစဲးဘၣ်. ဖဲန့ၣ်အဆၢကတီၢ် ပဟးဃ့ၢ်လၢပှၢ်ဘူၣ်အဆၢကတီၢ်ဝဲန့ၣ် ယမိၢ်စ့ၢ်ကီးဆူစါအပူၤဝဲနီၤ. ဘၣ်ပှၤညီတဲလၢ ပမိၢ်တအိၣ်လၢပှၢ်ဘူၣ်တဂ့ၤဒီး ပမိၢ်ဟဲလီၤလၢစဝါဒၢဒီး ပဟဲအိၣ်လၢစဝါဒၢ ပဟဲအိၣ်လၢပဖံအဖုဒီး ယမိၢ်န့ၣ်ဟံးအီကသံၣ်ဒီး ကူစါယါဘျါက့ၤအသးလၢစဝါဒၢဖဲန့ၣ်ဝဲနီၤ. ဖဲန့ၣ်အဆၢကတီၢ်န့ၣ် ယသရၣ်မုၣ်တဂၤန့ၣ် ကီယၤဖိတဲဒၣ်လၢဒီး ပှၤဆါလီၤဝဲဒၣ်အဝဲသ့ၣ်ဒီး တဲနဘၣ်ဆါလီၤဒီး ယတဲ ဘၣ်ယအါနၢ်ပၢ်နၢ်အံၤန့ၣ် ယလဲၤအၢၣ်လီၤဘၣ်ဝဲနီၤ. ဖဲန့ၣ်အဆၢကတီၢ်န့ၣ် သရၣ်မုၣ်န့ၣ် ဒ်သိး ယက အဝဲန့ၣ်သုကျဲၤန့ၢ်ယၤနီၤ ဒ်သိးယဆါလီၤဝဲဒၣ်အဝဲသ့ၣ် ဘၣ်အဝဲသုကျဲၤန့ၢ်ယၤတဆီဘၣ်တဆီန့ၣ် ယဟဲဘၣ်လၢယ တီအူခီလံာ်ကၠိဖံအံၤဒီး ယဟဲ ယဟဲဖံးယၤစးစံ မ့ၢ်ယဟဲမၤတခါတခါဘၣ်နီၤ, ဖဲန့ၣ်ဆၢကတီၢ်လၢယကျိၣ်ယစ့စ့ၢ်ကီးလၢာ်, အဝဲန့ၣ် ဖဲန့ၣ်ဆၢကတီၢ်န့ၣ် တၢ်သးမံတအိၣ်ဒီးယၤဘၣ်, ယအဲၣ်ဒိးထီၣ်ဒၣ်ယသးလၢလံာ်စီဆှံကၠိလီၤဘၣ်နီၤ, ဖဲန့ၣ်ဆၢကတီၢ်ယတဲယမိၢ်ဝဲ ယမိၢ်တဲလၢ နၤယတဘၣ်ကထီကလီၤတဂ့ၤဒီး နပၢ်မ့ၢ်သ့ၣ်ညါန့ၣ် နပၢ်ကဃါနၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် ယကထီၣ်လံာ်စီဆှံကၠိန့ၣ် ယတဲယပၢ်တဘူၣ်ဘၣ်ဘၣ်မူန့ၣ် ယပၢ်န့ၣ် ယကထီၣ်လံာ်စီဆှံကၠိန့ၣ် တအဲၣ်ဝဲဒၣ်နီတစဲး တဘၣ်သးနီတစဲးဘၣ်ဘၣ်နီၤ, ဖဲန့ၣ်အဆၢကတီၢ်ဝဲန့ၣ် ယထံၣ်ဝဲဒၣ်ဘၣ် အညါတဂၤဟဲလၢ ပသဝီ အဝဲန့ၣ် အဖိခွါထီၣ်ဝဲဒၣ်န့ၣ် လံာ်စီဆှံကၠိဘၣ်ဃးလၢအ့စဲးဖဲန့ၣ်ဝဲနီၤ, ယတဲဘီယမိၢ်တဲဒၣ် ယအဲၣ်ဒိးထီၣ်အသးလံာ်စီဆှံကၠိဝဲနီၤ လၢ ဘၣ်ဃးလၢ KBTF ဖဲန့ၣ်ဝဲနီၤ, တဲအညါတဲသးကသုကျဲၤန့ၢ်ယၤဒီး ဘီအညါန့ၣ် သုကျဲၤန့ၢ်ယၤတဆီဘၣ်တဆီဘီန့ၣ် phone န့ၣ်ဟဲဒုးလၢယအိၣ်လီၤ, phone န့ၣ်ဟဲဒုးလၢယအိၣ်န့ၣ် ယဘၣ်တဲယပၢ်လၢ အပၢ်ဧၢ ယကထီၣ်လံာ်စီဆှံကၠိန့ၣ် ယဘျံးတအါလီၤဝဲနီၤ, ဘၣ်မနုၤအဃိသတးန့ၣ် ယပၢ်န့ၣ် မ်အီသံတဘျီတဘျီန့ၣ် အဝဲတဲကမူၤကမၣ်ဝဲဒၣ် ကစၢ်ယွၤစ့ၢ်ကီးအိၣ်ဒၣ်အါမးဝဲနီၤ, ဖဲန့ၣ် ယကဖံး phone ဆၢကတီၢ်လီၤ, ဘီယတဲယပၢ် အပၢ်ဧၢ ယကထီၣ်လံာ်စီဆှံကၠိလီၤ, နဘၣ်ဖံးန့ၢ်ယၤ phone ဝဲနီၤ, တဲဒၣ် နမၤတၢ်န့ၣ် အခီပညီတအိၣ်ဘၣ်ဒီး နမၤလၢာ်ဂီၤလၢကျိၣ်စ့လီၤဒီး သးထိန့ၢ်ယၤတကဲဘၣ်ဒီး ယတဲအပၢ်ဧၢ ထိန့ၢ်ယၤလၢ လဲၤမၤလၢပှၤကူၣ်ခီၣ်ယၤလၢတၢ်လၢာ်ဘူၣ်လၢာ်စ့ၤအဂီၢ်ဝဲနီၤ, အဝဲတဲသးထိန့ၢ်ယၤတကဲဘၣ် သးတဆၢယၤနီၢ်ငါဘျါဘၣ်ဒီး ယတဲမ့ၢ်နမ့ၢ်တဆၢယၤက့ၤသ့နီၤ တဘၣ်နီတမံၤဘၣ်ဝဲ, ယသးစ့ၢ်ကီးတမူဘၣ်ဝဲနီၤ, ယပၢ်န့ၣ် ဖဲလၢယတဲယကထီၣ်လံာ်စီဆှံကၠိအဆၢကတီၢ် ယဖံး phone အဆၢကတီၢ်န့ၣ် အဝဲန့ၣ် လီၤဂာ်ဒ်သိးအီသံအါထီၣ်တနံၤဘၣ်တနံၤဝဲန့ၣ် ဃ့ၢ်လိာ်ယၤတနံၤဘၣ်တနံၤလၢပှၤကညီအမဲာ်ညါစ့ၢ်ကီးဝဲ, တဲယၤလၢပှၤကညီအမဲာ်ညါန့ၣ် ယၤန့ၣ်ယခိၣ်နူာ်တအိၣ်ဘၣ်နီၤ, ယအိၣ်ဒၣ်လၢပှၤကညီအလီၢ်ခံလီၤ, ယမၤလၢာ်ဂီၤလၢသးကျိၣ်သးစ့သ့ၣ်တဖၣ်ဝဲနီၤ, ဖဲန့ၣ်အဆၢကတီၢ်န့ၣ် ပှၤဒ်အါဂၤတဆၢစိၤ နံၤဘၣ်ယၤမ့ၢ်မ့ၢ်နံၤဘၣ်ယၤလၢ ဒ်လဲၣ်ခီလဲၣ် အယွဲၢ်ပျဲဝဲမ့ၢ်နီၤ, ဖဲန့ၣ်ဆၢန့ၣ် ယပၢ်ဃၣ်ယၤလၢပှၤကညီအမဲာ်ညါဒ်စါဝဲန့ၣ် ယသးတမုာ်ဘၣ်ဝဲနီၤ, ဘၣ်ဆၣ်သနာ်က့အီၤနီၤ ယပာ်ဂံၢ်ပာ်ဘါတၢ်လၢကစၢ်ယွၤ ဒီးကစၢ်ယွၤန့ၣ်နီၤ မၤစၢၤယၤလီၤ, ယမိၢ်အိၣ်ဒီးတၢ်မဲာ်ထံမဲာ်နိဘၣ်ဆၣ်သနာ်က့လီၤ အဝဲန့ၣ်မ့ၢ်ဒၣ်ယွၤတဂၤလၢမၤမုာ်ထီၣ်က့ၤယၤဘၣ်နီၤ, ဒီးယတဲယပၢ် တဲသးထိန့ၢ်ယၤလဲၤမါတကဲဘၣ်နီၤ, လၢတၢ်လၢာ်ဘူၣ်လၢာ်စ့ၤအဂီၢ်န့ၣ် ဖဲန့ၣ်အဆၢကတီၢ်န့ၣ် ယထိလီၤလၢယကစၢ်ယလဲၤမါလီၤတဲ, မတၤကဆၢနၤလံာ်စီဆှံကၠိလဲၣ်, ယတဲကစၢ်ယွၤကဆၢယၤတဲ, နကစၢ်ယွၤမ့ၢ်မၤစၢၤနၤမ့ၢ်သ့ဒ်အံၤန့ၣ်ဒီး လဲၤထီၣ်ဒီး သးတဆၢနၤနီၢ်ငါဘျါဘၣ်ဒီး ယတဲ, သ့တနံၤနီတမံၤဘၣ်နီၤ, ယမိၢ်စ့ၢ်ကီးတဘျီတခီၣ်ခီဖျိလၢ ယၤဒီးယပၢ်သ့ၣ်တဖၣ်အကဆူးန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်မၤတံာ်တာ်အကလုာ်ကလုာ်ဘၣ်နီၤ, ဖဲန့ၣ်ယဖံး phone ဝံၤဘီန့ၣ် ဘၣ်လၢ 3 လါဝဲ 25 သီ ဘၣ်လၢယဖုဒ့မုၣ်တဂၤအမွေးနေ့ဘၣ်နီၤ, အနံၣ်အိၣ်ဖျဲၣ်ပှဲၤဝဲဒၣ် 3 နံၣ်, ဖဲန့ၣ်ပကမၤတၢ်မွေးနေ့ ပကမၤတၢ်စံးဘျုးစံးဖှိၣ်လၢ ယဖုဒ့မုၣ်ပှဲၤထီၣ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ 3 နံၣ်, ဒီးယနီၢ်ကစၢ်ဒၣ်စ့ၢ်ကီး ယကတဲာ်ကတီၤသးလၢယကထီၣ်ဒၣ်လံာ်စီဆှံကၠိဒီး ပကဘါယွၤတစဲးဘၣ်နီၤ, ဖဲန့ၣ်အဆၢကတီၢ်န့ၣ် ယပၢ်န့ၣ် ဟးဟဲက့ၤဘီန့ၣ် အီသံးမုၢ်ကဒီးလံ, ဘီန့ၣ်ဟဲက့ၤဘီန့ၣ် ဃါတၢ်လီၤ တဲဒၣ် တဲဒၣ်ယၤကလုာ်ကလုာ်အီၤနီၤ, ဖဲလၢပဖီအီၣ်တ့ၢ်အီၣ်တၢ်အဆၢကတီၢ်ဝဲန့ၣ် အဝဲတဲ ပမ့ၢ်တဘၣ်ဘါယွၤလၢတဂ့ၤဒီး ကစၢ်ယွၤန့ၣ် အရ့တဒိၣ်ဘၣ်ဒီး ယံာ်ဒီးယံာ်ဒီးဝဲန့ၣ် သးကဘၣ်ဒၣ်ဘိးဒၣ်ဘၣ်သးဒီး ယပၢ်န့ၣ် အဝဲတဲကမူၤကမၣ်ဒ်အံၤစါဝဲနီၤ, ဖဲန့ၣ်အဆၢကတီၢ်န့ၣ် ယမိၢ်တဂၤစိၤ အသးဘၣ်တံာ်တာ်ဝဲနီၤ, ယမိၢ်တဂၤန့ၣ် အိၣ်ဒီးတၢ်ဖီအီၣ်တ့ၢ်အီၣ် ပမၤသကိးတၢ်လၢပကဘါယွၤအဂီၢ် ပကစံးဘျုးစံးဖှိၣ်ယွၤနီၤ, ဖဲန့ၣ်ယပၢ်တဂၤဟဲက့ၤတဲဒၣ်ဒ်အံၤစါဝဲန့ၣ် အဝဲယမိၢ်စ့ၢ်ကီးလၢ တၢ်မဲာ်ထံမဲာ်နိပူၤဘၣ်ဟီၣ်ဘၣ်ယၢၤဝဲနီၤ, ယပၢ်န့ၣ်မ့ၢ်ဃါတမံၤဃါဒၣ်လၢယလိၤလီၤ, ဒီးဃါယၤလၢတဲနကထီၣ်လံာ်စီဆှံကၠိန့ၣ် တၢ်မနီၤတၢ်မနီၤတဲယၤတၢ်အကလုာ်ကလုာ်လီၤဝဲနီၤ, အဃိသတးန့ၣ် ယပဒ့မုၣ်ဧါန့ၣ် ပတဲအီၤ, ယတဲအီၤယပဒ့မုၣ်နီၤ, အံၤနံၣ်ခီန့ၣ်နီၤ နမွေးနေ့ ပကမၤဝဲဒၣ်နံၣ်အိၣ်ဖျဲၣ်ဆၢက့ၤဝဲ, ယပဒ့မုၣ်န့ၣ် အဝဲတဲဒၣ် အ့ သးကမၤဒၣ်မွေးနေ့က့ မွေးနေ့က့တဂၤတဂၤဝဲနီၤ, ဖဲန့ၣ်အဆၢကတီၢ် ဒ်ဖိသၣ်န့ဆၢၣ်အသိး အဝဲမ့ၢ်ဂဲၤလိာ်ကွဲဝဲန့ၣ် မၤဒၣ်ဂီၤခိၣ်ဘီ မၤစီၤဒၣ်လၢထံဘီ အဖီခိၣ်န့ၣ် ဆူလီၤဝဲဒၣ်နၢ်ဒိတဘိတဘိဝဲနီၤ, တဲဒၣ်သးမွေးနေ့က့ဒီး ဖဲန့ၣ်အဆၢကတီၢ်န့ၣ် ယထံၣ်တၢ်မၤသးဒ်အံၤစါဝဲန့ၣ် ယသးတမုာ်ဘၣ်ဝဲနီၤ, တဘၣ်တဲလၢယကမၤန့ၢ်ယပဒ့မုၣ်မွေးနေ့က့တဂ့ၤဝဲနီၤ, တၢ်စံးဘျုးစံးဖှိၣ်တၢ်ဘါဒၣ်လဲာ် ပမၤတဒူၣ်တထီၣ်ဘးဘၣ်ဝဲနီၤ, ခီဖျိလၢယပၢ်တဂၤ ဟဲက့ၤဒီး ဃါတၢ်ဒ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 ်နုာ်သးန့ၣ် ပတဘါဘၣ်ယွၤဘီန့ၣ် ဒီးတနံၤကျၢၤညါန့ၣ် ယမိၢ်န့ၣ်အိၣ်ဒီးတၢ်ဟီၣ်တၢ်ယၢၤလီၤဘီ, ယမိၢ်န့ၣ်ဒီး အဝဲစံးဘျုးက့ၤယၤဝဲနီၤ, ဖဲလၢအဝဲဟီၣ်ဆၢကတီၢ်ဝဲန့ၣ် ယလဲၤလၢအကပၤဝဲန့ၣ် အဝဲတဲဒၣ်ဖိမုၣ်ဒီးနီၤ သးစံးဘျုးစံးဖှိၣ်နၤဝဲနီၤ, နပၢ်န့ၣ်မ့ၢ်အိၣ်သံမ့ၢ်တဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့လီၤဝဲနီၤ, ယတအိၣ်မူဒ်တၢ်ဘၣ်သး ယတလဲၤဒ်တၢ်ဘၣ်ယသးဘၣ်နီၤ, ယမိၢ်န့ၣ်စံးဘျုးစံးဖှိၣ်က့ၤယၤ, ဘၣ်မနုၤန့ၣ် ပထံၣ်ဘၣ်ဒၣ်ပခိၣ်ပဃၢၤဖိနီၤ, ဘၣ်တနီၤနီၤခီဖျိလၢအအိၣ်သံဆူၣ်တလၢ ခီဖျိလၢအအိၣ်သံမုၢ်အဆၢကတီၢ် မ့ၢ်ဟဲက့ၤ ဒ်အခါလဲၣ် ဃုလိာ်တၢ်လၢဟံၣ်ဃီစ့ၢ် အဖိလံၤတနီၤနီၤအသးဘၣ်ဒိ တနီၤနီၤဒီးဟးလူၤ ဟးထီၣ်ဘၣ်အိၣ်ဘၣ်နီၤ. ဖဲန့ၣ် ယမိၢ်န့ၣ် စံးဘျုးစံးဖှိၣ်က့ၤယၤ တဲလၢ ယမ့ၢ်ဖိမုၣ်တဂၤလၢဘၣ်နီၤ သ့ၣ်ညါဒၣ်ဟံၣ်ဖိဃီဖိတၢ်အိၣ်သးဒီးသးစၢ်ဘၣ်နီၤ. ယမိၢ်စံးဘျုးစံးဖှိၣ်တခါအံၤန့ၣ် မ့ၢ်တၢ်လၢအသးခုလၢယဂီၢ်ဒိၣ်မးန့ၣ်လီၤ. ဒီး ယကထီၣ်လံာ်စီဆှံကၠိတခါညါအံၤစ့ၢ်ကီးန့ၣ် တၢ်ကီတၢ်ခဲအိၣ်လၢယဂီၢ်အကလုာ်ကလုာ်လီၤ. ဒီးယကဖျဲဒၣ်တၢ်အိၣ်ဖှိၣ်လုၢ်သးဒၣ်လဲာ်န့ၣ် ဒီးယတၢ်ဖိသရၣ်န့ၣ် ဟဲဝဲဒၣ်လၢစဝါဒၢဝဲနီၤ. ယတဲအတံၤသရၣ်ဖျဲန့ၢ်ယၤ လုၢ်သးတဲဒၣ်န့ၣ် တၢ်မၤတချုးဘၣ်ဒီး ဝဲန့ၣ် တၢ်ဒၣ်က့ၤအိၣ်လၢ တၢ်ဘၣ်က့ၤလၢမီကဲတၢ်ဖီခိၣ်ဒံးဒီး တၢ်ဆၢကတီၢ်တလၢလၢတၢ်ဂီၤဘၣ်ဒီး တဲယၤ တၢ်ကမၢဒၣ်စဝါဒၢတၢ်ဖိသရၣ်မ့ၢ်ဖျဲန့ၢ်ယၤဘၣ်နီၤ. ဖဲန့ၣ်အဆၢကတီၢ်န့ၣ် ဘၣ်အဝဲတဲလီၤဝဲဒၣ်စဝါဒၢတၢ်ဖိသရၣ်လၢ တၢ်မ့ၢ်ဖျဲန့ၢ်ယၤနီၤ တၢ်အိၣ်ဖှိၣ်အလုၢ်အသးဒီး ဖဲန့ၣ်အဆၢကတီၢ်ဝဲ ယမိၢ်တဲသူၣ်ကွၢ်ယၤ နတၢ်ဖိသရၣ်န့ၣ် တဖျဲန့ၢ်အလုၢ်အသးဧါ, ယတဲအမိၢ် တဖျဲန့ၢ်ယၤဘၣ်ဝဲနီၤ, တဲန့ၢ်ယၤလၢ စဝါဒၢတၢ်ဖိသရၣ်လၢမူမ့ၢ်ဖျဲန့ၢ်ယၤဒီး ဖဲန့ၣ်အဆၢကတီၢ် ယမိၢ်တဲအီၤ နတၢ်ဖိသရၣ်န့ၣ် မၤဒ်လဲၣ်အခီဝဲနီၤ, ယဲယတက့ၤတဲဆၢတၢ်နီတမံၤလၢၤဘၣ်နီၤ, ယသးဘၣ်ဒိညါဖးဒိၣ်ညါဝဲနီၤ, ယကထီၣ်လံာ်စီဆှံကၠိအဂီၢ်ဒၣ်လဲာ် တဟ့ၣ်ယၤ, ဒ်ယမ့ၢ်ဝဲဒၣ်တၢ်အိၣ်ဖှိၣ်ဖိတဂၤအသိးန့ၣ် တဟ့ၣ်ယၤတၢ်ခွဲးတၢ်ယာ်လၢ ကဖျဲန့ၢ်ယၤ တၢ်အိၣ်ဖှိၣ်သရၣ်လုၢ်အသးဘၣ်ဝဲနီၤ, ယသးစ့ၢ်ကီးဘၣ်ဒိဖးဒိၣ်ညါလီၤ. ဘၣ်ဖဲန့ၣ်အဆၢ ယတၢ်အိၣ်ဖှိၣ်အစံးန့ၣ်တအိၣ်ဘၣ်ဝဲနီၤ, ဖဲလၢယတီၣ်ထီၣ် form အဆၢကတီၢ်န့ၣ် ယသရၣ်တဂၤဆဲးယၤဖိ နတီၣ်ထီၣ်တၢ်အိၣ်ဖှိၣ်အလုၢ်အသးန့ၣ်နီၤ နတၢ်အိၣ်ဖှိၣ်သရၣ်အစံးတပာ်ဘၣ်န့ၣ် ဖဲန့ၣ်အဆၢကတီၢ်န့ၣ် ယလီဘၣ်န့ၢ်ယသရၣ်သမါလိာ်အတၢ်ဝဲနီၤ, ခီဖျိလၢပအိၣ်ဒီးတၢ်ဃ့ၢ်မှံဟးဖျိးသးန့ၣ် ယတထံၣ်လိာ်ဘၣ်ယသးလၢယတၢ်အိၣ်ဖှိၣ်သရၣ်ဘၣ်န့ၣ် ဝဲယက့ၤတဲဆၢအီၤ ယသရၣ်သမါတဆၢဒ်စါဝဲနီၤ, ယလီဝဲဒၣ်စ့ၢ်ကီး ယသးတမုာ်စ့ၢ်ကီးဘၣ်ဝဲနီၤ. ဒီး ယအၢၣ်လီၤတၢ်စ့ၢ်ကီးလၢကစၢ်ယွၤလီၤ. ဃုလါဝဲမုၢ်ထီၣ် ယမုၢ်ထီၣ်ဘၣ်လံာ်စီဆှံကၠိတဖျၢၣ်ညါအံၤန့ၣ်နီၤ ယကအုၣ်နသးလၢယွၤဒီးပှၤကညီအမဲာ်ညါစ့ၢ်ကီးန့ၣ်လီၤ. ဖဲလၢယဖျဲးဒၣ် entrance ဝံၤအဆၢကတီၢ်န့ၣ်နီၤ ပဖျဲးဒၣ်လံာ်ခံဘ့ၣ်, ကလၤဝါတဘ့ၣ်ဒီးဘၣ်ဃးဒီးလံာ်စီဆှံတဘ့ၣ်, ကလၤဝါတဘ့ၣ်န့ၣ် ယဖျဲးန့ၣ် တၢ်သးမံအိၣ်ဒီးယၤလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ ဘၣ်ဃးလံာ်စီဆှံတဘ့ၣ်န့ၣ် ယဖျဲးန့ၣ် တၢ်သးမံတအိၣ်ဒီးယၤထဲထဲနုာ်ဘၣ်ဘၣ်နီၤ. ဘၣ်ဆၣ်သနာ်က့ ယတဲအီၤ ကစၢ်ယွၤဧၢ တဘၣ်ဒုးမဲာ်ဆှးယၤတဂ့ၤဝဲနီၤ, တဘၣ်ဒုးဂ့ၤကလီယၤတဂ့ၤဝဲနီၤ. ဖဲန့ၣ်အဆၢကတီၢ်န့ၣ် ဒီးတယံာ်တမီၢ်ဘၣ်လီၤ, ဒီးယဘၣ်နုာ်လီၤဝဲဒၣ်စ့ၢ်ကီး interview ဝဲနီၤ. ဖဲလၢယနုာ်လီၤ interview အဆၢကတီၢ်န့ၣ် ဒီးပှၤအါဒံအါဂၤဖျဲး သရၣ်မုၣ်သူကွၢ်တၢ်နီၤ, လၢတၢ်လၢာ်ဘူၣ်လၢာ်စ့ၤအဂီၢ်န့ၣ်နီၤ မနၤဂၤအုၣ်ခီၣ်သုလဲၣ်နီၤ, မနၤဂၤဟံးန့ၢ်မူဒါလဲၣ်ဒီး ဖဲန့ၣ်အဆၢကတီၢ်န့ၣ် ပှၤအါဒံအါဂၤတဲဝဲဒၣ်လၢ ယပၢ်နီၤ, ပှၤအါဒံအါဂၤတဲဒၣ်လၢယမိၢ်ဝဲန့ၣ် ယသူၣ်ဘၣ်ဒိသးဘၣ်ဒိဖးဒိၣ်ညါ. ဖဲန့ၣ်အဆၢကတီၢ်န့ၣ် ယထံၣ်မှံက့ၤဝဲဒၣ် ယပၢ်အတၢ်ကတိၤသ့ၣ်တဖၣ်ဝဲနီၤ. ဒီး ယဖျဲးအံၤ ဖဲလၢယကနုာ်လီၤ interview အဆၢကတီၢ်န့ၣ် ယဟီၣ်မးယဟီၣ်လီၤ. ယနၢ်ဟူဝဲဒၣ် ပှၤသူကွၢ်ဒ်ဒ်စါဒီး ကၠိဖိပဒီပသကိးသ့ၣ်တဖၣ်စံးဆၢတၢ်ဒ်ဘီန့ၣ် ယသးဘၣ်တံာ်တာ်ဖးဒိၣ်ညါဝဲနီၤ. ဘၣ်မနုၤအဃိသတးလဲၣ် ယပၢ်န့ၣ်တဲဃာ်ယၤလၢ နထီၣ်လံာ်စီဆှံကၠိတဘျီညါအံၤန့ၣ် တဲလၢနမိၢ်န့ၣ်မုာ်ကမဲလီၤ, တဘၣ်တဲလၢနပၢ်န့ၣ်အိၣ်တဂ့ၤဘၣ်ဝဲနီၤ. တဲ ဘၣ်ဖဲန့ၣ်အဆၢကတီၢ် ယထံၣ်မှံက့ၤဒၣ်ယပၢ်အတၢ်ကတိၤဝဲန့ၣ် ယသးလီၤဘှံးလီၤတီၤညါဖးဒိၣ်ညါဝဲနီၤ. ဘၣ်ဆၣ်သနာ်က့ ယပာ်လီၤယသးတၢ်စူၢ်တၢ်နာ်ဂၢၢ်ကျၢၤ ကစၢ်ယွၤအဖီခိၣ်ဝဲနီၤ. ကစၢ်ယွၤန့ၣ် ဒိၣ်န့ၢ်ဒ်ယတၢ်ကီတၢ်ခဲသ့ၣ်တဖၣ်ဝဲနီၤ. အဝဲန့ၣ် ယလဲၤနုာ်လီၤဝဲဒၣ် interview လီၤ. အဝဲန့ၣ် သရၣ်မုၣ်သူကွၢ်ယၤအဆၢကတီၢ်ဝဲန့ၣ် ယဘၣ်ထဲနီၣ်ယသးဝဲနီၤ, ဒ်သိးယမဲာ်သၣ်ထံမ့ၢ်တလီၤအဂီၢ်တဂ့ၤဝဲနီၤ. သရၣ်မုၣ်သူကွၢ်ယၤလၢတၢ်လၢာ်ဘူၣ်လၢာ်စ့ၤအဂီၢ်န့ၣ် မနၤဟံးန့ၢ်မူဒါလၢယတဲဒၣ်လၢယပၢ်လီၤဝဲနီၤ. ဘၣ်ဆၣ်သနာ်က့ တမ့ၢ်ဂီၢ်လၢယလီအီၤစ့ၢ်ကီး ယစၢ်လၢသရၣ်မုၣ်သ့ၣ်တဖၣ်အမဲာ်ညါစ့ၢ်ကီးဘၣ်ဝဲနီၤ. မ့ၢ်စ့ၢ်ကီး တၢ်မ့ၢ်တၢ်တီတခါ န့ၣ်လီၤ. ဒီးဖဲလၢ ယနုာ်ဝဲဒၣ် interview ယနုာ်ဝဲ entrance ဝံၤအဆၢကတီၢ်ဝဲန့ၣ် ဒီး result ဟဲထီၣ်အဆၢကတီၢ်န့ၣ်နီၤ ယနၢ်ဟူဘၣ်ဝဲဒၣ်လၢ ယဖျိ ဒီးယန့ၢ်ခွဲးန့ၢ်ယာ်ဘၣ်ဝဲဒၣ်လၢ ယကထီၣ်ဝဲဒၣ်ကစၢ်အကလုၢ်ကထါလံာ်စီဆှံကၠိတခါညါအံၤစ့ၢ်ကီးန့ၣ်လီၤ. ဒီးယတၢ်ကီတၢ်ခဲဒုးအိၣ်ဒၣ်အကလုာ်ကလုာ်လီၤ. မ့ၢ်လၢပှၤကညီတခီဘၣ်ဒုးဝဲနီၤ ယတၢ်မုၢ်လၢ်န့ၣ်တအိၣ်ဘၣ်, ယတၢ်မုၢ်လၢ်န့ၣ်အိၣ်ဒၣ်လၢကစၢ်ယွၤတဂၤလီၤဝဲနီၤ. ကစၢ်ယွၤန့ၣ် မၤစၢၤယၤကိးဆၢကိးကတီၢ်ဒဲးစ့ၢ်ကီးလီၤ. ဘၣ်မနုၤအဃိသတးလဲၣ်န့ၣ် အဝဲ မ့ၢ်တမၤစၢၤယၤန့ၣ် တမ့ၢ်လၢ ယကထီၣ်ဘၣ်ဝဲဒၣ်လံာ်စီဆှံကၠိတခါညါအံၤဘၣ်မ့ၢ်နီၤ. လၢခီဖျိလၢ ယကထီၣ်ဘၣ်ဝဲဒၣ် ယကနုာ်လီၤဝဲဒၣ် အဲၣ်ထြၣ်အဂီၢ်စ့ၢ်ကီး ယဘၣ်ထီၣ်ဘၣ်ဝဲဒၣ်လံာ်စီဆှံ ဘၣ်ထီၣ်ဒၣ်ဆၢမါချါလၢလၢဖီခိၣ်နီၤ. ယထီၣ်ဆၢမါချါအဆၢကတီၢ်န့ၣ်က့လီၤ ပှၤအါဒံအါဂၤန့ၣ်တဲယၤလၢ နထီၣ်တၢ်လၢလၢဖီခိၣ်န့ၣ် အခီပညီတအိၣ်ဘၣ်နီၤ, တလီၤဒံးဘၣ်တဘၣ်ထီၣ်တဂ့ၤနီၤ. တန့ၢ်ဘၣ်မ့ၢ်နီၤ, ယသးန့ၣ်ဆှၢယၤလၢယသးန့ၣ် အဲၣ်ယအဲၣ်ဒိးထီၣ်ဒၣ်ယသးလီၤ. ယပၢ်န့ၣ်မ့ၢ်နၢ်ဟူဒၣ်တၢ်ကစီၣ်လၢ ပခိၣ်ပဃၢၤသ့ၣ်တဖၣ်တဲတၢ်ဒ်စၢ်မ့ၢ်ဟဲက့ၤလၢဟံၣ်ဘီန့ၣ် ဃါယလိၤတဲယၤလၢပှၤအါဒံအါဂၤမဲာ်ညါတဘျီတခီၣ်စိာ်ယၤဘီနီၤ. ဘၣ်ဆၣ်ဒ်လဲၣ်ဒ်လဲၣ်က့ ယပၢ်န့ၣ်ယအဲၣ်အီၤ ဒီးယတပာ်ဒံးပာ်ကမၣ်အီၤဘၣ်ဘီနီၤ, ဒ်လဲၣ်ဒ်လဲၣ်ဂ့ၤလီၤ. အဘီန့ၣ် ယနီၢ်ကစၢ်ဒၣ်ယဲစ့ၢ်ကီး ယကထီၣ်ဒၣ်လံာ်စီဆှံကၠိတခါညါအံၤန့ၣ် အိၣ်ဒၣ်လၢယဂံၢ်ယဘါဒီး ယမိၢ်အဂံၢ်အဘါလၢ အိၣ်ဒီးအိၣ်ဒၣ်လၢကစၢ်ယွၤအဂံၢ်အဘါလီၤ. တဘျီတခီၣ်ယဂံၢ်ယဘါလၢယမိၢ်အဂံၢ်အဘါဒၣ်န့ၣ် တဘျီတခီၣ် လီၤစှၤတဘျီတခီၣ် ပလီၤဘှံးလီၤတီၤတဘျီတခီၣ်ဘီနီၤ. ဘၣ်ဆၣ်သနာ်က့ ယနာ်လၢကစၢ်ယွၤန့ၣ် အိၣ်ဒီးကအိၣ်ဒီးယၤ ကဆိၣ်ဂ့ၤယၤခါဆူမဲာ်ညါဒံးဘီနီၤ. အဃိသတးဒီး မုၢ်ဂီၤဒီးဆၢညါအံၤ တၢ်အုၣ်သးလၢအသီၣ်ဒီး 11 တက့ၢ်အံၤနီၤ ကမူဝဲလၢပသးကံၢ်ပူၤ ဒီးကကဲထီၣ်မးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်, ဒီးကကဲထီၣ်မး တၢ်ဂံၢ်တၢ်ဘါဒိၣ်ဒိၣ်အါအါလၢခါဆူညါသူၣ်ဘီၣ်သးစၢ်လၢ ကဖံးလိမၤလိဝဲဒၣ်ကစၢ်အကလုၢ်ကထါ လံာ်စီဆှံကၠိသ့ၣ်တဖၣ်အဂီၢ်န့ၣ် မ့ၢ်ယတၢ်ဆၢမုၢ်လၢ် ဒီးယတၢ်ဆၢဂ့ၤဆၢဝါဘၣ်သု 11 တက့ၢ်စ့ၢ်ကီးန့ၣ်လီၤ. ဒီးပစံးဘျုးက့ၤယွၤဘီနီၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. ဒ်ပကွဲမုာ်နၤအသိး နဟဲလီၤအိၣ်ဒီးပှၤလၢ ပတၢ်အုၣ်သးလၢမုၢ်ဂီၤဒီးဆၢညါအံၤန့ၣ် လဲၤဘၣ်ဝဲသးဂ့ၤဘၣ်ဟိ တၢ်ဘျုးဒိၣ်မးလီၤ. မုၢ်ဂီၤဒီးဆၢညါအံၤ တၢ်အုၣ်သးလၢအသီၣ်ထီၣ်လၢယနီၢ်ကစၢ်ဒၣ်ယဲန့ၣ် ကကဲထီၣ်မးတၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိအဂီၢ်, ကကဲထီၣ်မး တၢ်ဂံၢ်တၢ်ဘါလၢပဝဲအါဒံအါဂၤအဂီၢ် မၤစၢၤတၢ်ဘၣ်တက့ၢ်. ဆိၣ်ဂ့ၤဘၣ်တၢ်အုၣ်သးလၢမုၢ်ဂီၤဒီးဆၢညါအံၤ, ဆိၣ်ဂ့ၤဘၣ်ပသးသမူတၢ်လဲၤခါဆူညါတက့ၢ်. လၢခရံာ်အမံၤအဃိ ပဃ့ဒီးပစံးဘျုးက့ၤနၤလီၤတၢ်ပၢ်ယွၤလၢဝံၤမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်ဒ့တၢ်အူလၢဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပလုၢ်ထီၣ်သကိးပတိၢ်မၤဘူၣ်. ပၢ်ဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ပတၢ်အိၣ်မူပူၤ ပလၢပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. န့ၢ်ပှၤတၢ်အါမး ပဂံၢ်ထီၣ်ဘါထီၣ်တလၢာ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. ပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. ဒီးလၢန့ၢ်ပှၤတၢ်အါမးအကျါန့ၣ် န့ၢ်ပှၤစ့ၢ်ကီးကျိၣ်စ့ဧိၤလၢပကသူဘၣ်စွဲဘၣ်အီၤလၢပတၢ်အိၣ်မူပူၤ န့ၢ်ပှၤအဃိတၢ်ဘျုးလီၤ. ဒီးမုၢ်ဂီၤနၣ်ရံၣ်အံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢပဟဲဃီၤလၢကစၢ်ခီၣ်ထံးမဲာ်ညါအံၤစ့ၢ်ကီး ပတဟဲထဲဆူယၤခီဘၣ်. မ့ၢ်တခီန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်စ့ၢ်ကီး, အမ့ၢ်သ့ၣ်တၢ်အိၣ်မူခါဆူညါ ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်ဒံးအလီၢ်, ဒီးတကးဒံးဘၣ် တၢ်အိၣ်မူခါဆူညါ ပကမ့ၢ်နီၢ်နီၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အၢၣ်လီၤနီၢ်ခိနီၢ်သး လၢလၢာ်ဆ့ဆ့လၢကစၢ်သးဘိယွၤအစုပူၤအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအဲၣ်မၤဂ့ၤမၤစၢၤတၢ်, အဲၣ်ကစၢ်သးဘိယွၤ, အဲၣ်ကစၢ်သးဘိယွၤ, အဲၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် အိၣ်ဝဲဒၣ်အါမး လၢယူာ်ဃီၤဆူတၢ်ဟ့ၣ်သ့ၣ်တဖၣ်, လၢတၢ်အပီးလီအိၣ်, တၢ်ကူတၢ်သိး, တၢ်အီၣ်တၢ်အီ, တၢ်ဟ့ၣ်မၤဘူၣ်မၤတီၢ်, တၢ်ဆၢဂ့ၤဆၢဝါလၢတၢ်ထုကဖၣ်, ဒီးတနီၤလၢတၢ်ဟ့ၣ် လၢသံၣ်အိၣ်ဖီအိၣ်သ့ၣ်တဖၣ်န့ၣ်အိၣ်ဝဲ, ဒီးတနီၤဟူတစှီၤတၢ်ဟ့ၣ်, တနီၤလၢ တၢ်စဲဘူးတၢ်ဟ့ၣ်သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ပၢ်ဧၢ, က စၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်အတၢ်အိၣ်မူထူထူတီတီ, ဟ့ၣ်ဘၣ်အဝဲသ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဆိၣ်ဂ့ၤဘၣ်ဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤပတြၢၤမၤဘူၣ် ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ် ပဃ့နၤပစံးဘျုးနၤ ဒီးပလူၤထီၣ်သကိးပတြၢၤမၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်ဒိၣ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ ဆၢထွဲသီဖိသ့ၣ်တဖၣ်ကိးဒံးနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးပသရၣ်သရၣ်မုၣ်လၢထူၣ်စုနဲၣ်ကျဲ အဝဲသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢဘၣ်ပှၤ မ့ၢ်လၢကစၢ်အဘျုးတၢ်ဆိၣ်ဂ့ၤအဃိန့ၣ် ပမ့ၢ်အိၣ်လၢတၢ်လီၢ်အါပူၤအါတီၤသနာ်က့ လၢသးတဖျၢၣ်ဃီ လၢပနၣ်ရံၣ်နၢ်ဖီ တဒ်သိးသိးလီၤအသးပူၤဒၣ်လဲာ်န့ၣ် ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢတၢ်သဘျ့, ပရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ ဒီးတကးဒံးဘၣ် ပကဃ့ထီၣ်ကိးထီၣ်ဘၣ်တၢ်လၢကစၢ်သးဘိယွၤအအိၣ်အဃိ ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ ပသရၣ်မၢစံ လၢအဝဲအိးထီၣ်န့ၢ်ပှၤလၢ တၢ်ဘၣ်တဘျီညါအံၤလၢတၢ်ထုကဖၣ်အဃိ ပစံးဘျုးအီၤဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးစ့ၢ်ကီး ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးအဃိ ပစံးဘျုးအီၤဒိၣ်နီၢ်မး, ဒီးပစံးဘျုးဆိစ့ၢ်ကီးပပုၢ်ဒ့မုၣ် ဝါစံထံ လၢကကဃ့ဘါထုကဖၣ်န့ၢ်ပှၤတၢ်လၢပဂီၢ်စ့ၢ်ကီးန့ၣ်လီၤ. ဒီးပစံးဘျုးဆိစ့ၢ်ကီးပသရၣ်ဒိၣ် လၢကကအဝဲက့ၤပှၤတၢ်ဆိၣ်ဂ့ၤန့ၣ်လီၤ. ဒီးစံးဘျုးဘၣ်က့ၤ မုၢ်ဂီၤနၣ်ရံၣ် ပှၤလၢအမၤသကိးတၢ်ကိးဒံးနီၢ်ဂၤဒဲးလၢတၢ်ဖီၣ်စဲးဖီကဟၣ်အပူၤမ့ၢ်ဂ့ၤ, ဖိမုၣ်တနီၤလၢအဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးတနီၤလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် စီဆှံကိးဒံးနီၢ်ဂၤဒဲးန့ၣ်လီၤ. သုကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်သးဘိယွၤတၢ်ဆိၣ်ဂ့ၤထူးထူးတီၤတီၤအါ ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်န့ၣ်လီၤ. အဆိပကဘါထုကဖၣ်, တၢ်ထုကဖၣ်ထဲတဆၢ မ့ၢ်ဝံၤဒီးပပုၢ်ဒ့မုၣ် အဝဲကဆှၢပှၤလၢတၢ်ထုကဖၣ်ဒီးမ့ၢ်ဝံၤဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤလၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနအဲၣ်ပှၤဒီးနဆိၣ်ဂ့ၤပှၤ, နဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤ ဒ်သိးပကဘူၣ်ထီၣ်ဘါထီၣ်ဘၣ်စ့ၢ်ကီးနၤ လၢတၢ်သဘျ့အဃိတၢ်ဘျုးဒိၣ်မးန့ၣ်လီၤ. လၢဂီၤသၢၣ်ထၢတၢ်ဘူၣ်တၢ်ဘါစ့ၢ်ကီး ကစၢ်အိၣ်ဒီးပှၤလၢတၢ်ဆၢကတီၢ်ဒီတကတီၢ်ညါ, တၢ်ခဲလၢာ်လဲၤသးလၢအဂ့ၢ်ဝီအဃိ ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လၢဂီၤခီတၢ်ဘူၣ်တၢ်ဘါစ့ၢ်ကီးအံၤ ကစၢ်အိၣ်ဒီးပှၤ, ကစၢ်သုကျဲၤကတဲာ်ကတီၤတၢ်လၢပဝဲသ့ၣ်တဖၣ်ပဂီၢ်လၢလၢပှဲၤပှဲၤလီၤဆီဒၣ်တၢ် ပသရၣ်သရၣ်မုၣ်လၢဟံးန့ၢ်ပှၤမူဒါလၢဆှၢပှၤလၢကစၢ်ခီၣ်ထံးမဲာ်ညါသ့ၣ်တဖၣ် အိၣ်ဝဲလၢလၢပှဲၤပှဲၤလၢတၢ်ဘူၣ်တၢ်ဘါတဘျီညါအံၤအဂီၢ်အဃိ ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးပဝဲသ့ၣ်တဖၣ်ပတၢ်ဟဲလၢနခီၣ်ထံးမဲာ်ညါသ့ၣ်တဖၣ်အံၤတဂၤဒီးတဂၤ ပအိၣ်စ့ၢ်ကီးဒီးတၢ်ကီတၢ်ခဲတၢ်ဂံၢ်စၢ်ဘါစၢ်အါမးအဃိ ကစၢ်ဧၢ, နကကွၢ်ကပၤန့ၢ်ဘၣ်ပတၢ်ဂံၢ်စၢ်သ့ၣ်တဖၣ်အံၤ, ဒီးလီၤဆီဒၣ်တၢ်ယနီၢ်ကစၢ်ဒၣ်ဝဲလၢယကဃ့ထီၣ်ကိးထီၣ်တၢ်သ့ၣ်တဖၣ်ခဲလၢာ်စ့ၢ်ကီး, ကစၢ်ကဒုးသ့ၣ်ညါယၤ, ဒီးကစၢ်ကဒုးကူၣ်သ့ယၤ, ဒီးကစၢ်ကတူၢ်လိာ်စ့ၢ်ကီးယတၢ်ဃ့ထီၣ်ကိးထီၣ်သ့ၣ်တဖၣ်ဒ်တၢ်ဘၣ်ကစၢ်အသးအသိးကန့ၢ်ကသ့အဂီၢ်န့ၣ်, ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပစံးဘျုးကစၢ်ဒိၣ်မးလၢကစၢ်ဆှၢလီၤန့ၢ်ပှၤပသရၣ်မုၣ်လၢဟဲ ဒီးဟ့ၣ်ပှၤလၢတၢ်အုၣ်သးသ့ၣ်တဖၣ်အဃိ, ပစံးဘျုးကစၢ်ယွၤဒိၣ်မးလၢကစၢ်အလၤကပီၤအိၣ်ဖျါထီၣ်စ့ၢ်ကီးလၢဖိမုၣ်သ့ၣ်တဖၣ်အဖီခိၣ်အဃိ, တၢ်ဘျုးဒိၣ်မးန့ၣ်လီၤ. လၢအဟံၣ်ပူၤဃီပူၤ တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်, ကစၢ်ကသုးကျဲၤက့ၤတၢ်ခဲလၢာ်ကဘၣ်လီၢ်ဘၣ်စးက့ၤအဂီၢ်မၤစၢၤဘၣ်တက့ၢ်. လီၤဆီဒၣ်တၢ် ပၢ်တဂၤလၢတၢ်အီၣ်တၢ်အီအပူၤတဘျီဘျီမ့ၢ်အိၣ်လၢတၢ်ကနူၤကပၤဘၣ်ဆၣ်, ကစၢ်ကသုးကျဲၤက့ၤတၢ်သ့ၣ်တဖၣ်အံၤ ဟံၣ်ဖိဃီဖိသုးကျဲၤမ့ၢ်တသ့ဘၣ်ဆၣ်, ကစၢ်မၤတၢ်သ့ခဲလၢာ်အဃိ, ဟံၣ်ဒူၣ်ဃီထၢကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်မၤစၢၤဘၣ်အီၤ, ဒီးဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်အမိၢ် လၢတၢ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး, ကစၢ်ကမၤဘျါက့ၤအီၤဂ့ၤဂ့ၤဘၣ်ဘၣ်အဂီၢ်န့ၣ် မၤစၢၤက့ၤတက့ၢ်. ဒီးပသရၣ်မုၣ်စ့ၢ်ကီးလၢတၢ်ထီၣ်ကၠိထီၣ်ကီၢ်အပူၤ တၢ်လၢဒိၣ်ဒီးအီၤတမံၤဘၣ်တမံၤ, တၢ်ဂံၢ်တၢ်ဘါမ့ၢ်ဂ့ၤ, ကျိၣ်ဖိစ့ဖိမ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ကစၢ်ကမၤလၢမၤပှဲၤန့ၢ်အီၤဒ်သိးတၢ်လၢလိၣ်လၢတၢ်ဖံးလိမၤဒိးတဘျီညါအံၤအပူၤ, ကလၢကပှဲၤလၢအတၢ်အိၣ်မူအဂီၢ်ကန့ၢ်ကသ့အဂီၢ်န့ၣ် ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ပကမၤစၢၤအီၤပဂံၢ်ပဘါ ပတၢ်သ့တၢ်လၢ်တအိၣ်ဘၣ်, တၢ်ခဲလၢာ်ပအးလီၤလၢကစၢ်စုပူၤန့ၣ်လီၤ. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်လၢအိးထီၣ်န့ၢ်ပှၤတၢ်ဘါစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ, အဟံၣ်ဖိဃီဖိ အမိၢ်အပၢ်ဒီပုၢ်ဒီဝဲၢ် တနီၤလၢတၢ်လီၢ်ယံၤ, တနီၤလၢတၢ်လီၢ်ဘူး, တနီၤလၢတၢ်သုးလီၢ်သုးကျဲဆၢကတီၢ်ဒၣ်လဲာ် ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ်, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပနီၢ်ဟဲဆၢ လၢတၢ်ဘူၣ်တၢ်ဘါအဆၢကတီၢ် ဟ့ၣ်လီၤအသးလၢာ်လၢာ်ဆ့ဆ့အဃိ တၢ်လၢလိၣ်ဒီးအီၤသ့ၣ်တဖၣ်စ့ၢ်ကီး ကစၢ်ကမၤစၢၤအီၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပဝဲလၢ ပဒီပုၢ်ဒီဝဲၢ်လၢချုးန့ၣ်စ့ၢ်ကီး နံၤအိၣ်ဖျဲၣ်သ့ၣ်တဖၣ်စ့ၢ်ကီး တဂၤဘၣ်တဂၤ ကစၢ်ကဆိၣ်ဂ့ၤအီၤ လၢနံၤအိၣ်ဖျဲၣ်ဆၢကတီၢ် ဒီးလၢဒီတနံၤညါတၢ်လဲၤခီဖျိတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်စ့ၢ်ကီး ဂံၢ်ထီၣ်ဒွးထီၣ်က့ၤနဘျုးနဖှိၣ်အဃိဒီး နံၣ်လၢကလဲၤခီဖျိစ့ၢ်ကီးန့ၣ် ကစၢ်ကဆှၢဒံး ပဒီပုၢ်ဒီဝဲၢ်လၢချုးန့ၣ်နံၤအိၣ်ဖျဲၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ဟံၣ်ဒူၣ်ဃီထၢလၢချုးန့ၣ်စ့ၢ်ကီး နံၤသးခုသ့ၣ်တဖၣ် သုတမ့ၢ်တၢ်သးခုထဲလၢအကစၢ်ဟံၣ်ဒူၣ်ဃီထၢအဂီၢ်တဂ့ၤ, ကမ့ၢ်စ့ၢ်ကီးတၢ်သးခုလၢကစၢ်ယွၤအဂီၢ် ဒီးကမ့ၢ်စ့ၢ်ကီးခရံာ်ဖိလံၤဒူၣ်ဃီထၢ လၢမၤလၤကပီၤစ့ၢ်ကီးယွၤလၢအတၢ်အိၣ်မူ ဒီးလၢအစုလီၢ်ခီၣ်ခိၣ် ဒီးလၢအတၢ်ကူၣ်ဘၣ်ကူၣ်သ့ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဒီဝဲၢ်လၢချုးန့ၣ်စ့ၢ်ကီး နံၤသးခုတဒူၣ်ဘၣ်တဒူၣ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ ကစၢ်ပဟဲလၢနခီၣ်ထံးမဲာ်ညါ ပဟဲစိာ်စ့ၢ်ကီးဒီးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် တနီၤလၢဟံၣ်လၢဃီ တနီၤလၢတၢ်ဆါဟံၣ်ဆါဒၢးစ့ၢ်ကီး ကစၢ်ကအိၣ်ဒီးအီၤ, ကစၢ်ကမၤစၢၤအီၤ ကသံၣ်ဖီၣ်ကသီဖီၣ်လၢသူဝဲတမံၤဘၣ်တမံၤစ့ၢ်ကီး ကဘၣ်လိာ်ဖိးဒ့ဒီးအီၤအဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ် ကစၢ်ကဆိၣ်ဂ့ၤက့ၤ ပသရၣ်မုၣ်မၤအမုၣ်န့ၣ် ပနဲၣ်ရွဲၣ်လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. ပစံးဘျုးကစၢ်ဒိၣ်မးလၢတၢ်လၢလိၣ်ဒီးအီၤသ့ၣ်တဖၣ်ခဲလၢာ် ကစၢ်မၤလၢမၤပှဲၤန့ၢ်အီၤအဃိ တၢ်ဘျုးဒိၣ်မးန့ၣ်လီၤ. အခဲအံၤတၢ်ဂံၢ်တၢ်ဘါလၢလိၣ်ဒံးအီၤသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤ ဒ်သိးအတၢ်ဂံၢ်တၢ်ဘါသ့ၣ်တဖၣ်န့ၣ် ကမၤနၢၤကွံာ်တၢ်ဆူးတၢ်ဆါ လၢဘၣ်လဲၤခီဖျိဝဲသ့ၣ်တဖၣ်အံၤ ကန့ၢ်ကသ့အဂီၢ်န့ၣ် မၤစၢၤအီၤ, ဒီးကလဲၤထီၣ်က့ၤလီၤဘၣ် ကဘၣ် ကဟးသူၣ်ဖှံသးညီဘၣ်ဒံးလၢ တၢ်အိၣ်ဖှိၣ်ဖိဟံၣ်ဒူၣ်ဃီထၢအပူၤမ့ၢ်ဂ့ၤ, ဒီးကဟဲဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤလၢတၢ်လုၢ်လီၢ်စီဆှံအပူၤမ့ၢ်ဂ့ၤစ့ၢ်ကီးန့ၣ်, ဒီးကမၤဘၣ်ဒံးအတၢ်ဖံးတၢ်မၤကန့ၢ်ကသ့အဂီၢ်န့ၣ် ကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်သူၣ်စူၤသးဂဲၤ ဒ်သိးကမၤနၢၤကွံာ်တၢ်ဆူးတၢ်ဆါလၢကွၢ်ဆၢၣ်မဲာ်ဝဲသ့ၣ်တဖၣ် ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်ပဖုဒိးတၢ်ယူးယီၣ်စ့မူဂီၤလီၤ. အိၣ်စ့ၢ်ကီးလၢမှံတုာ်ပှၢ်တီၤဆၢကတီၢ်အဃိ, ဒီးအဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးခီဖျိ သွံၣ်ထံသ့ၣ်တဖၣ်တဘၣ်လီၢ်ဘၣ်စးဒီးခံနွံတဘျီ ဘၣ်သွီဝဲတၢ်သွံၣ်အဃိန့ၣ်လီၤ. ကစၢ်ကသုးကျဲၤတၢ်လၢအဂီၢ် တၢ်သွံၣ်လၢကဘၣ်လိၣ်ဝဲအဆၢကတီၢ် တဆၢကတီၢ်ဘၣ်တဆၢကတီၢ်န့ၣ် ကဒိးန့ၢ်ဘၣ်ဝဲဂ့ၤဂ့ၤဘၣ်ဘၣ်, ဒီးကသံၣ်ဖီၣ်ကသီဖီၣ်ဒုးဒိးန့ၢ်ဘၣ်ဝဲလၢလၢပှဲၤပှဲၤအဃိ ပစံးဘျုးကစၢ်ယွၤဒိၣ်မး, ဒီးလၢဒိးန့ၢ်စ့ၢ်ကီးတၢ်ကဟုကယာ်လၢဟံၣ်ဖိဃီဖိသ့ၣ်တဖၣ်အအိၣ်အဃိ, ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နကဆိၣ်ဂ့ၤဘၣ်အဖုလၢမှံတုာ်ပှၢ်တီၤဆၢကတီၢ်အံၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်မၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပဖုကျိၣ်ဒိၣ်စ့ပာ်လီၤ လၢအနီၢ်ကစၢ်ဒၣ်ဝဲ အတၢ်သးထီၣ်သးလီၤသ့ၣ်တဖၣ်တလၢတပှဲၤလၢၤဘၣ်အဃိ ဘၣ်သါဒၣ်လၢ ကလံၤလၢတၢ်ချၢအကလံၤသ့ၣ်တဖၣ်အဃိ ကစၢ်ကဆိၣ်ဂ့ၤက့ၤ အီၣ်ကစံၣ်ယံၤလၢသူဝဲခဲလၢာ်စ့ၢ်ကီး ကမ့ၢ်တၢ်ဂ့ၤလၢအဂီၢ် တၢ်အီၣ်တၢ်အီလၢဟံးန့ၢ်ဝဲ သ့ၣ်တဖၣ်စ့ၢ်ကီး ကကဲတၢ်ဂံၢ်တၢ်ဘါလၢအဂီၢ်နီၢ်နီၢ်န့ၣ် ကစၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးအဖိမုၣ်ဖိခွါလၢအံးထွဲကွၢ်ထွဲအီၤတဂၤဘၣ်တဂၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် ကစၢ်မၤစၢၤဘၣ်န့ၣ်တက့ၢ်. ဒီးပစံးဘျုးကစၢ်ဒိၣ်မးလၢပအးလီၤဘၣ်ဒံး ပဒီပုၢ်ဒီဝဲၢ် ပခိၣ်ပနၢ် ပမုၢ်တြူာ်ပှၤတီၤလၢဘၣ်ဆူးဘၣ်ဆါသ့ၣ်တဖၣ်လၢကစၢ်စုပူၤအဃိ, ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အဝဲသ့ၣ်တဖၣ်တၢ်လၢလိၣ်ဒီးအီၤခဲလၢာ် အိၣ်ဒီးကစၢ် အိၣ်ဒီးကစၢ်ထံၣ်သ့ၣ်ညါခဲလၢာ်အဃိ, ကစၢ်ကမၤလၢမၤပှဲၤဘၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ကစၢ်ကဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဒီဝဲၢ်လၢဘၣ်သုးလီၢ်သုးကျဲသ့ၣ်တဖၣ်, လီၤဆီဒၣ်တၢ်လၢ ခုၣ်ခိၣ်ပှၢ်လၢ်ကျါလၢသ့ၣ်ခိၣ်ထံဝၣ်ခိၣ်ထံသ့ၣ်တဖၣ်စ့ၢ်ကီး, ပလိၣ်ဘၣ်တၢ်ဆိၣ်ဂ့ၤလီၤဆီလၢအဂီၢ်ဒ်သိး ကစၢ်ကအိၣ်ဒီးအီၤ, ကစၢ်ကဒုးပူၤဖျဲးစ့ၢ်ကီးအီၤ ဒီးတၢ်ဆူးတၢ်ဆါ တၢ်လီၤဘှံးလီၤတီၤ, တၢ်လၢတူၢ်ဝဲတန့ၢ်ခီၣ်ဝဲတကဲသ့ၣ်တဖၣ်ခဲလၢာ် ကစၢ်ကဒုးပူၤဖျဲးအီၤ ခီဖျိလၢတၢ်လဲၤထီၣ်က့ၤလီၤတအိၣ်, ဒီးကသံၣ်ဖီၣ်ကသီဖီၣ်စ့ၢ်ကီးတအိၣ်ဘၣ်အဃိ လၢတၢ်ဃ့ၢ်မှံဟးဖျိးအပူၤန့ၣ် ကစၢ်ကပၢၤအီၤန့ၣ်တက့ၢ်. ဒီးတဆၢကတီၢ်ဘၣ်တဆၢကတီၢ် လၢကဘၣ်အီၣ်တၢ်အီတၢ်စ့ၢ်ကီး ကစၢ်ကသုးကျဲၤန့ၢ်လၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပဒီပုၢ်ဒီဝဲၢ်လၢဟဲသုးလီၢ်သုးကျဲလၢဟဲအိၣ်ကဒုဖဲအံၤသ့ၣ်တဖၣ်စ့ၢ်ကီး, ပစံးဘျုးကစၢ်ဒိၣ်မးလီၤ. တဆၢကတီၢ်ဘၣ်တဆၢကတီၢ်လၢတၢ်အီၣ်တၢ်အီလၢကဘၣ်ဟံးန့ၢ်ဝဲန့ၣ် ဒိးန့ၢ်ဘၣ်ဝဲလၢလၢပှဲၤပှဲၤအဃိ တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး, ဒီးကဒိးန့ၢ်ဘၣ်စ့ၢ်ကီးဝဲတၢ်လၢလိၣ်ဒီးအဝဲသ့ၣ်တဖၣ်စ့ၢ်ကီး ကစၢ်ကမၤစၢၤအီၤန့ၣ်တက့ၢ်. လီၤဆီဒၣ်တၢ် ကစၢ်ကဆိၣ်ဂ့ၤဘၣ်စ့ၢ်ကီးဒါလီၤတံၢ်လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လဲၤထီၣ်က့ၤလီၤမ့ၢ်တသ့ဘၣ်ဆၣ် ကစၢ်ကပၢၤအီၤတၢ်အီၣ်တၢ်အီလၢဟံးန့ၢ်ဝဲခဲလၢာ်စ့ၢ်ကီး ကကဲအကဲဘါလၢအဂီၢ် မၤစၢၤအီၤတက့ၢ်. လီၤဆီဒၣ်တၢ်ပဖုလၢအိၣ်ဒီး မှံတုၤပှၢ်တီၤခီဖျိလၢခီၣ်ဒ့ကၢ်ဒီးဟးထီၣ်က့ၤလီၤတသ့ဘၣ်အဃိအံၤ ကစၢ်ကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. ဒီးပဒီပုၢ်ဒီဝဲၢ် ပဒီပုၢ်ဝဲၢ်မုၣ်လၢဟဲအိၣ်ဒီးအိၣ်စ့ၢ်ကီးဒီးဟုၣ်ဒီးသးတဂၤစ့ၢ်ကီးအံၤ ကစၢ်ကဆိၣ်ဂ့ၤအီၤဒီးမိၢ်ဒီးဖိခံဂၤလၢာ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤမ့ၢ်လၢအဆၢကတီၢ်ဘၣ် ဒီးကအိၣ်ဖျဲၣ်ထီၣ်ဘၣ်ဝဲဂ့ၤဂ့ၤဘၣ်ဘၣ် ဖိလၢကဟဲအိၣ်ဖျဲၣ်ထီၣ်အံၤ ကပှဲၤဒီးနီၢ်ခိက့ၢ်ဂီၤလၢပှဲၤ ဒီးကမ့ၢ်စ့ၢ်ကီးတၢ်သူၣ်ခုသးခုလၢဟံၣ်ဖိဃီဖိအဂီၢ်န့ၣ် မၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်မုၣ်လၢအိၣ်လၢဟုၣ်လၢသးတဂၤအံၤ တုၤမ့ၢ်လၢအဆၢကတီၢ်ဘၣ် ဒီးကအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ်အဂီၢ် မၤစၢၤအီၤန့ၣ်တက့ၢ်. ဒီးပသရၣ်သရၣ်မုၣ်လၢအိၣ်စ့ၢ်ကီးဒီးဟုၣ်ဒီးသးသ့ၣ်တဖၣ်အိၣ်အါဂၤလီၤ. လီၤဆီဒၣ်တၢ်ပသရၣ်မုၣ်သးမံထူ အဆၢကတီၢ်အမုၢ်အလါသ့ၣ်တဖၣ်လုၢ်ဘၣ်ထီၣ်လံ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. လၢတၢ်သိၣ်လိမၤယုၤမ့ၢ်ဂ့ၤ, လၢဟံၣ်လၢဃီလၢတၢ်ကွၢ်ထွဲဖိမ့ၢ်ဂ့ၤ, တၢ်မၤဟံၣ်ဃီတၢ်ဖံးတၢ်မၤမ့ၢ်ဂ့ၤ, ကစၢ်ကပၢၤအီၤ, ကစၢ်ကဒုးပူၤဖျဲးအီၤဒီးတလံၤတလဲၢ်ဘၣ်ဒိဘၣ်ထံးသ့ၣ်တဖၣ်ခဲလၢာ်တက့ၢ်. ဒီးကစၢ်ကဆိၣ်ဂ့ၤစ့ၢ်ကီးအတၢ်အိၣ်ဖျဲၣ်တဘျီညါအံၤ ကသံၣ်သရၣ်လၢကကွၢ်ထွဲအီၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ, ကစၢ်ကဟ့ၣ်အီၤတၢ်ကူၣ်သ့, ဒီးသုတကဲထီၣ်ဃီတၢ်ကီတၢ်ခဲလၢပသရၣ်မုၣ်အဂီၢ်ဒီးအဖိအဂီၢ်တဂ့ၤန့ၣ် ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပသရၣ်လၢကအံးထွဲကွၢ်ထွဲအီၤန့ၣ်တက့ၢ်. ဒီးတၢ်လၢလိၣ်ဒီးပသရၣ်မုၣ်သ့ၣ်တဖၣ်တဂၤအံၤ တမံၤဘၣ်တမံၤ ကစၢ်ကမၤလၢမၤပှဲၤန့ၢ်အီၤ, ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါအလၢပှဲၤ တုၤမ့ၢ်လၢအဆၢကတီၢ်မ့ၢ်ဘၣ် လၢကအိၣ်ဖျဲၣ်ဒီးကအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ်အဂီၢ် မၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပသရၣ်မုၣ်ၡံအါမ့ၢ်ဂ့ၤ, ပသရၣ်မုၣ်ရွှ့ၣ်ရွှ့ၣ်သ့မ့ၢ်ဂ့ၤ, ဒီး ပပုၢ်ဒ့မုၣ်မုၢ်ခုၣ်ဖီသ့ၣ်တဖၣ်မ့ၢ်ဂ့ၤ, တဂၤလၢအတၢ်အိၣ်မူတၢ်အိၣ်ဒီးဟုၣ်ဒီးသးအဆၢကတီၢ်အံၤ ကစၢ်ကပၢၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အိၣ်ဒီးဟုၣ်ဒီးသးဒီတကတီၢ်ညါ ကလဲၤခီဖျိဘၣ်ဝဲပှဲၤဒီးတၢ်ဂံၢ်တၢ်ဘါ, ဒီးကဒိးန့ၢ်စ့ၢ်ကီးတၢ်သူၣ်ခုသးခုလၢဟံၣ်ဖိဃီဖိသ့ၣ်တဖၣ်အအိၣ်န့ၣ် ကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးပစံးဘျုးကစၢ်ဒိၣ်မးလီၤ လၢပတၢ်အိၣ်ဖှိၣ်တဖှိၣ်အံၤအပူၤ ကစၢ်ဟ့ၣ်စ့ၢ်ကီးတၢ်အိၣ်ဖှိၣ်က့ၢ်ဂီၤလၢပှဲၤအဃိတၢ်ဘျုးဒိၣ်မးန့ၣ်လီၤ. ခီဖျိလၢကစၢ်ဆိၣ်ဂ့ၤဆိပှၤဒီးအိၣ်ဒၣ်လၢပဘၣ်မၤလၤကပီၤက့ၤကစၢ်အသိးအဃိန့ၣ် ကစၢ်ကဆိၣ်ဂ့ၤက့ၤဖိဒံဖိသၣ် လၢအိၣ်ဒီးတၢ်ဒ့တၢ်အူသ့ၣ်တဖၣ်အံၤ တဂၤဘၣ်တဂၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးကအိၣ်ဒီးတၢ်နုာ်လိၤနၢ်လိၤ ကမ့ၢ်စ့ၢ်ကီးဖိသ့ၣ်တဖၣ်လၢဒိကနၣ် သရၣ်လၢအံးထွဲကွၢ်ထွဲအီၤ ဒီးသရၣ်သရၣ်မုၣ်လၢသိၣ်လိအီၤကိးဒ်နီၢ်ဂၤဒဲး ကလုာ်ကန့ၢ်ကသ့, ဒီးတၢ်သိၣ်လိမၤယုၤလၢထီၣ်ဃာ်ဝဲအံၤန့ၣ် ကမ့ၢ်စ့ၢ်ကီးဖိသ့ၣ်တဖၣ်လၢမၤလၤကပီၤယွၤ လၢသူၣ်ကံၢ်သးလဲဒီးလၢတၢ်ဒ့တၢ်အူနီၢ်နီၢ်ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်အဝဲသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢဟဲမၤဝံၤတၢ်မံၤတဂ့ၤန့ၣ် အိၣ်ဒီးအီၤတက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး သူၣ်စၢ်သးဘီၣ်လၢအလီၢ်ကျဲသနၢၣ်ဒၣ်ဝဲ လီၤဆီဒၣ်တၢ် ပသရၣ်လၢ်ဒိၣ်ထူလၢတၢ်ထီၣ်ကၠိထီၣ်ကီၢ်အပူၤ ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးကစၢ်ကပၢၤအီၤတၢ်လၢလိၣ်ဒီးအီၤသ့ၣ်တဖၣ်စ့ၢ်ကီး ကစၢ်ကမၤလၢမၤပှဲၤန့ၢ်အီၤ, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပသရၣ်ဟ့ၣ်သါလၢတၢ်တီခိၣ်ရိၣ်မဲသူၣ်စၢ်သးဘီၣ်အပူၤန့ၣ် ပစံးဘျုးကစၢ်ဒိၣ်မးလၢအဝဲသ့ၣ်အိၣ်စ့ၢ်ကီးဒီးတၢ်ကဟုကယာ် သူၣ်စၢ်သးဘီၣ်ဒီးအဲၣ်ဝဲအဃိတၢ်ဘျုးဒိၣ်မးန့ၣ်လီၤ. တၢ်လၢမၤစၢၤဝဲတမံၤဘၣ်တမံၤန့ၣ် တၢ်ခဲလၢာ်ကလဲၤသးလၢအဂ့ၤဝီ, ဒီးကစၢ်ယွၤအလၤကပီၤကအိၣ်ဖျါထီၣ်စ့ၢ်ကီးလၢသူၣ်စၢ်သးဘီၣ်သ့ၣ်တဖၣ်အံၤ အတၢ်ဖံးတၢ်မၤတၢ်လဲၤတၢ်က့ၤကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးလီၤဆီဒၣ်တၢ်လီၤ. ပဖိ ပလံၤလၢအိၣ်ဒံးလၢတၢ်ချၢခီဖျိလၢတၢ်လီၤထွံလီၤယွၤ လၢတၢ်အီၣ်တၢ်အီမ့ၢ်ဂ့ၤ, တၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤ, အိၣ်အါမးအဃိ ကစၢ်ဒ်သိးပကိးက့ၤအီၤလၢကရၢၢ်ပူၤကန့ၢ်ကသ့အဂီၢ်န့ၣ် ဟ့ၣ်ပဝဲသ့ၣ်တဖၣ်တၢ်ကူၣ်သ့ ဒ်သိးပဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤလၢတၢ်သ့ၣ်တဖၣ်အံၤကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ပတၢ်အိၣ်ဖှိၣ်ကမၤတၢ်တခါဘၣ်တခါ, ကစၢ်သုကျဲၤကတဲာ်ကတီၤအဂ့ၤကတၢၢ်အဃိ မၤဘၣ်ဝဲတခါဘၣ်တခါအဃိ ကစၢ်ဧၢ တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်ပသရၣ်ဒိၣ်နီၢ်ကစၢ်ဒၣ်ဝဲ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလီၤဆီ, ကစၢ်ကဟ့ၣ်အီၤတၢ်ကူၣ်ဘၣ်ကူၣ်သ့လီၤဆီ ခီဖျိလၢတၢ်ပၢဆှၢ ဒုးဒိၣ်ထီၣ်ထီထီၣ်တၢ်အိၣ်ဖှိၣ်အံၤ ဒီးတၢ်တီခိၣ်ရိၣ်မဲခဲလၢာ်အပူၤစ့ၢ်ကီး, ပှၤလၢဘၣ်ထွဲဘၣ်ဃးဒီးအီၤတဂၤဘၣ်တဂၤစ့ၢ်ကီး ကဘၣ်ထွဲဘၣ်ဃးလၢတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးခဲအံၤလီၤ ပသရၣ်ဒိၣ်အိၣ်စ့ၢ်ကီးဒီးတၢ်တိာ်တၢ်မုၢ်လၢ်လၢအိၣ်ဘှံးနံၤဟါခီ, ကအိၣ်စ့ၢ်ကီးဒီးတၢ်သိၣ်လိလံာ်စီဆှံလၢ တၢ်အိၣ်ဖှိၣ်သးပှၢ်သ့ၣ်တဖၣ်အဂီၢ်အဃိန့ၣ်လီၤ. တုၤမ့ၢ်လၢပသရၣ်ကစးထီၣ်ဝဲဒီး တၢ်အိၣ်ဖှိၣ်သးပှၢ်ကိးဒ်နီၢ်ဂၤဒဲး ကအိၣ်စ့ၢ်ကီးဒီးတၢ်ပာ်သူၣ်ပာ်သး, ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢအဲၣ်ကစၢ်ကလုၢ်ကထါ, ဒီးကတူၢ်လိာ်စ့ၢ်ကီးပသရၣ်တၢ်သိၣ်လိအီၤကန့ၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်စ့ၢ်ကီး ပတၢ်အိၣ်ဖှိၣ်သးပှၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ကစၢ်ကဆိၣ်ဂ့ၤစ့ၢ်ကီး တၢ်ဖံးတၢ်မၤလၢနီၢ်ခိသ့ၣ်တဖၣ် ဒ်ပသရၣ်တဲအသိးလၢ တြဲၤလၢကဘၣ်မၤက့ၤဝဲမ့ၢ်ဂ့ၤ, ဒီးကရၢၢ်လၢကဘၣ်မၤဝဲမ့ၢ်ဂ့ၤ, လီၤဆီဒၣ်တၢ် ကလံၤခုၣ်လၢတၢ်ဖီခိၣ်တခါအံၤ ကမၤဝဲအဂီၢ်စ့ၢ်ကီး ဒ်ကစၢ်ဆိၣ်ဂ့ၤတ့ၢ်ပှၤအသိးန့ၣ် တၢ်ဖံးတၢ်မၤလၢပကဘၣ်မၤက့ၤအီၤ ဒ်သိးကစၢ်ကလၤကပီၤသ့ၣ်တဖၣ်ကအိၣ်ဖျါထီၣ်အဂီၢ်အသိးန့ၣ် ကစၢ်ဧၢ ဆိၣ်ဂ့ၤက့ၤတၢ်သ့ၣ်တဖၣ်ခဲလၢာ် တၢ်ဘၣ်လီၢ်ဘၣ်စးကအိၣ်ဝဲ ဒီးလီၤဆီဒၣ်တၢ် ကစၢ်ကလုၢ်ကထါ လၢရၤလီၤတ့ၢ်လံအသးခီဖျိလၢပသရၣ်ဒိၣ်အံၤန့ၣ် တၢ်ခဲလၢာ်ကမ့ၢ်စ့ၢ်ကီးတၢ်လၢအိၣ်ဒီးသုသ့ၣ်လၤကပီၤ, ဒီးပှၤလၢနၢ်ဟူတၢ်တဂၤဘၣ်တဂၤကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢအဂီၢ်, ဒီးပတၢ်အိၣ်ဖှိၣ်ဒီတဖှိၣ်ညါအံၤ ပကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပှၤလၢနၢ်ဟူတၢ်သ့ၣ်တဖၣ်အဂီၢ်, ပသုတကဲထီၣ်ကီး တၢ်လီၤဃံလီၤစ့ၤ ဒီးတၢ်သူၣ်ဘၣ်ဒိသးဘၣ်ထံးလၢပှၤလၢဒိကနၣ်တၢ်ဖိသ့ၣ်တဖၣ်အဂီၢ် ကန့ၢ်ကသ့ ပသုတကဲထီၣ်တၢ်ကီတၢ်ခဲလၢပှၤလၢအဒိကနၣ်တၢ် ဒီးနၢ်ဟူတၢ်သ့ၣ်တဖၣ်အဂီၢ်န့ၣ်တဂ့ၤန့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. တၢ်ခဲလၢာ်လီၤ ပအးလီၤလၢနစုပူၤ ဒီးပစံးဘျုးကစၢ်ယွၤဒိၣ်မး လီၤဆီဒၣ်တၢ် ပတၢ်အိၣ်ဖှိၣ်ဖိသ့ၣ်တဖၣ်အိၣ်အါဒံအါဂၤ ဒီးလီၤဆီဒၣ်တၢ်လၢမၤတံၤမၤသကိးသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ဖိမ့ၢ်ဂ့ၤ ဒီးပှၤလၢမၤတံၤမၤသကိးသ့ၣ်တဖၣ် ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်တဂၤလၢအတၢ်ဖံးအီၣ်မၤအီၣ်ဒၣ်ဝဲအါဒၣ်တက့ၢ်. ပှၤထူစံးကွၢ်ပှဲၤဒီးတၢ်ပှၤ မၤဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ပှၤမၤကသ့ၣ်ကဆီတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤစ့ၢ်ကီးအီၤတဂၤလၢအလီၢ်ကျဲသနၢၣ်ဒၣ်ဝဲ, ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢသ့ၣ်ညါကစၢ်အဘျုး, ဒီးကဟဲက့ၤစံးဘျုးစံးထီၣ်ပတြၢၤကစၢ်ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်စ့ၢ်ကီးဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်, လီၤဆီဒၣ်တၢ်ပဒီပုၢ်ဒီဝဲၢ်လၢမၤတၢ်လၢ ပဒိၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, လၢတၢ်ဆါဟံၣ်ဆါဒၢးမ့ၢ်ဂ့ၤ, လၢတၢ်သိၣ်လိမၤယုၢ်သ့ၣ်တဖၣ်အပူၤမ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဂၤဘၣ်တဂၤန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပဝဲသ့ၣ်တဖၣ်လၢဂီၤဒီးဆၢကတီၢ်နၣ်ရံၣ်အံၤ ကစၢ်အိၣ်ဒီးပှၤလၢတၢ်ဆၢကတီၢ်ခဲလၢာ်အဃိတၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်စ့ၢ်ကီး မုၢ်ဆါခီတၢ်ရဲၣ်တၢ်ကျဲၤခဲလၢာ် ကစၢ်ကဆိၣ်ဂ့ၤဆိပာ်စၢၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဒီဝဲၢ်လၢဟဲထီၣ်လၢကစၢ်ခီၣ်ထံးမဲာ်ညါတဂၤဘၣ်တဂၤ, စးထီၣ်လၢအဒိၣ်တဂၤ ပၢၢ်တုၤလၢအဆံးတဂၤ, လၢထံဂၤကီၢ်ဂၤလၢတၢ်လီၢ်အါပူၤအါတီၤလၢဘါသကိးယွၤဒီးပှၤလၢကလံၤကျါသ့ၣ်တဖၣ်စ့ၢ်ကီးတဂၤဘၣ်တဂၤ, ကစၢ်ကဆိၣ်ဂ့ၤအီၤပဝဲသ့ၣ်တဖၣ်လၢပတၢ်ပာ်ဖှိၣ်ထီၣ်ပသးလၢသးတဖျၢၣ်ဃီအံၤ, ပကဘၣ်ဘျုးဘၣ်ဖှိၣ်လၢတၢ်ဆိၣ်ဂ့ၤတမံၤဃီကန့ၢ်ကသ့အဂီၢ်န့ၣ် ပဃ့လၢကစၢ်ယွၤန့ၣ်လီၤ. တၢ်ခဲလၢာ်အိၣ်လၢကစၢ်အစုပူၤန့ၣ်လီၤ. ကွၢ်ကပၤန့ၢ်ဘၣ်ပတၢ်ဂံၢ်စၢ်သ့ၣ်တဖၣ်အံၤ, ဒီးတူၢ်လိာ်သးကညီၤဘၣ်ပယီၤတၢ်ဃ့ထီၣ်ကိးထီၣ်သ့ၣ်တဖၣ် မ့ၢ်တလၢတပှဲၤဘၣ်ဆၣ်, ကစၢ်ကမၤလၢမၤပှဲၤက့ၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ခီဖျိလၢနဖိခွါအသးဘိ ပကစၢ်ယ့ၣ်ၡူးခရံာ်မံၤပဃ့နၤ, ဒီးပဒိးအးလီၤက့ၤစ့ၢ်ကီးတၢ်ခဲလၢာ်ဆူနၤန့ၣ်လီၤ ပၢ်ယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်ဒီတဒၢတၢ် ဒီးအတၢ်မၤဘျါက့ၤတၢ်, ဒီးအတၢ်လၢတၢ်ပှဲၤခီဖျိလၢခရံာ်အံၤန့ၣ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါယွၤအပှၤမုၣ်ကိးဂၤဒဲး လၢသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါ တနီၤလၢသရိာ်စိမိၤပူၤ, တနီၤလၢ Zoom meeting ပူၤ, တနီၤလၢ Facebook live stream ပူၤ, တနီၤလၢ YouTube channel သ့ၣ်တဖၣ်ပူၤ ကိးဒံနီၢ်ဂၤဒဲးအလိၤ, ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါ လီၤဆီကစၢ်ဖိမုၣ်လၢမၤလိကစၢ်ကထါလၢမ့ၢ်ကစၢ်ဖိမုၣ်သရၣ်မုၣ် ဒိၣ်မူသးဝါအလိၤလၢတၢ်မၤလိမၤဒိးဃုာ်ဒီးပှၤလၢအမၤလိကစၢ်ကထါကိးဒံနီၢ်ဂၤဒဲးအလိၤ, ဒီးယွၤအပှၤမုၣ်ကိးဂၤဒဲးထံဖိကီၢ်ဖိကိးဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလဲၤဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.